စံးဘျုးဘၣ်က့ၤ ကစၢ်ယွၤအဘျုးဖးဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤလီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဂီၤဃံလၤ ဒ်အံၤအဃိန့ၣ်ဒီး တၢ်ဆိကတၢၢ်န့ၣ် ပက့ၤသကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤလၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢခီၣ်ထံးမဲာ်ညါ ဒီးပကဘူၣ်ထီၣ်ဘါထီၣ်ဘၣ်အီၤဒ်အံၤ, ပကရ့လိာ်ဘၣ်ပသးဒီးကစၢ်ဒ်အံၤအဃိန့ၣ်ဒီး တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်, ဒီးပစံးဘျုးဘၣ်စ့ၢ်ကီးဒ်မုၢ်တဂီၤညါအံၤ ပှၤလၢကမၤသကိးတၢ် လၢတၢ်ဘူၣ်တၢ်ဘါတကတီၢ်ညါအံၤတဂၤဒီး ကိးဒံနီၢ်ဂၤဒဲး လီၤဆီဒၣ်တၢ် တဂီၤညါအံၤ ပသရၣ် လၢကဟဲဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ယွၤပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးလၢတၢ်လီၢ်စီဆှံအပူၤမ့ၢ်ဂ့ၤ, ဘူၣ်သကိးဘါသကိးလၢကလံၤကျါ တဂၤဒီးကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ, မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်ဘၣ်ပသး ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိန့ၣ်ဒီးတၢ်သူၣ်ခုသးခု ဒိၣ်မးလၢပှၤကိးဒံနီၢ်ဂၤဒဲးအဂီၢ် ဒီးပဆၢဂ့ၤဆၢဝါလိာ်သကိးပသး ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကစးထီၣ်ဝဲဒၣ်ပတၢ်ဘူၣ်တၢ်ဘါအဆၢကတီၢ် အဆိန့ၣ် ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးကဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ် 1 သ့းစၤလနံ အဆၢဒိၣ် 5 အဆၢဖိ 16 ဒီး 17, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. ပဃ့ဘါထုကဖၣ်ကွဲမုာ်ယွၤ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်အခဲအံၤန့ၣ်လီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢနခီၣ်ထံးမဲာ်ညါ ပကဘူၣ်ထီၣ်ဘါထီၣ်ဘၣ်နၤ အဒိၣ်ကတၢၢ် ပကနၢ်ဟူဘၣ်နကလုၢ်ကထါ ပကကတိၤဘၣ်တၢ်ဒီးနၤ ခီဖျိတၢ်ထုကဖၣ်သ့ၣ်တဖၣ်အဃိန့ၣ်ဒီး မုၢ်တဂီၤညါအံၤ ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မးန့ၣ်လီၤ. အဘူးကတၢၢ် မုၢ်နၤဒီတနၤညါနပုၢ်မံပှၤ ပပၢၢ်ထီၣ်လၢဂီၤ ပထံၣ်ကဒီးမုၢ်ဂီၤဃံလၤအသီတနံၤ ဒ်န့ၣ်အသိး ယွၤပှၤဂီၢ်မုၢ်တနီၤလၢဘူၣ်သကိးဘါသကိးလၢကလံၤကျါ ဒီးတနံၤညါကစၢ်ယွၤဆှၢခီဖျိအီၤ ဒီးတုၤလီၤလၢဟါဆၢကတီၢ်ဒီးစံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ် ပအိၣ်ဒီးယွၤပှၤဂီၢ်မုၢ်သ့ၣ်တဖၣ် ပပာ်ဖှိၣ်ထီၣ်ဘၣ်ပသးဒ်အံၤ ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ်တၢ်ဘျုးလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါ အခီၣ်ထံးအခၢၣ်သးကတၢၢ် တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ကစၢ်ကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ခီဖျိ ကစၢ်ဖိခွါပသရၣ်စ့ၢ်ကီး ဆိၣ်ဂ့ၤဒီးမၤစၢၤအီၤန့ၣ်တက့ၢ်. ပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ ပာ်လီၤဆိစ့ၢ်ကီး တၢ်ခဲလၢာ်လၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ယွၤပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးလၢ တၢ်လီၢ်စီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးယၤလၢကလံၤကျါတဂၤဒီးကိးဒံနီၢ်ဂၤဒဲး ပဒီပုၢ်ဝဲၢ်မိၢ်ပၢ်ဖံဖု သရၣ်သမါခဲလၢာ် ပာ်လီၤက့ၤအဝဲသ့ၣ်တဖၣ်ခဲလၢာ် ကစၢ်ခီၣ်ထံးမဲာ်ညါ ကစၢ်သးမုၢ်စီဆှံကမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ပသုတက့ၤကလီဘၣ်တဂ့ၤ မ့မ့ၢ်တခီ ဖဲပတၢ်ဘူၣ်တၢ်ဘါဝံၤအလီၢ်ခံ ပက့ၤလီၤလၢတဂၤဟံၣ်တဂၤဃီန့ၣ်ဒီး ပကပှဲၤက့ၤဒီးကစၢ်အကလုၢ်ကထါ, ပကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်မံသးမုာ်လၢပှဲၤကသ့န့ၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤန့ၣ်တက့ၢ်. ပာ်လီၤက့ၤစဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါတၢ်ခဲလၢာ်လၢကစၢ်ခီၣ်ထံးမဲာ်ညါဃုာ်ဒီးပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါ ပၢဒီးပၢက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ် မုၢ်တဂီၤညါအံၤ ထါသးဝံၣ်နီၣ်ဂံၢ် ကမ့ၢ်ဝဲဒၣ် 273 န့ၣ်လီၤ. ထါသးဝံၣ်နီၣ်ဂံၢ် 273, တၢ်ဒုးသုးလၢယွၤအဂီၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. တၢ် ဒ်သိးပိာ်မုၣ်ကန့ၢ် အလၤဂီၤဆူပထံယံၤမး မၤတၢ်မၤဖိအခံ ကွၢ်လၢ တၢ်မၤနီၢ်ကီၢ် ဒီးလၢကွံာ်တၢ်သးစၢ် ပှၤလၢဒိးကဲအထူန့ၣ်ညီ မ့ၢ်ပှၤကပိာ်ကစၢ် မၤထူရၤစိၤတဂၤထံၣ်ဘၣ် လၢသွါခိၣ်ဝါဘၣ်ခီ ကစၢ်သးဘိလၢမူခိၣ်ထးလၢတၢ်အိၣ်ကီၢ် ဒ်အကစၢ်ဘါထုကဖၣ်လၢပှၤအဖိအဂီၢ် အဝဲစ့ၢ်ကီးဘါထုကဖၣ် ဒီးမံသပှ့ၤဝဲလီၤ. ပှၤဃုထၢဖိစှၤဂၤနာ်က့ၤ တၢ်စီဆှံအိၣ်ဒီး 12 ဂၤ သူၣ်ဘၣ်သးသ့တဖံးတၢ်ကိၢ်တၢ်ဂီၤ မ့ၢ်အုၣ်ကပၤက့ၤယုၢ်ကပိာ် လၢတၢ်သးဒုးလုၢ်ဃီ လၢတၢ်သံပူၤ ဘၣ်လီၤအကိာ် တပျံၤဘၣ်နီတခီ. ဖိခွါသးပှၢ် ဖိခွါသးမုၣ်ပှၢ်ဒီးမုၣ်ကနီၤ လၢခရံာ်အဃိ ဟ့ၣ်လီၤအသး ဒီးလဲၤအိၣ်ဒီးလီၤ. သိစ့ကပြုၢ်ဟံးသီ တထူၣ်တဘၣ်တၢ်စးလၢၤဘၣ်. အိၣ်စၢ်ယွၤဧၢ, ပသးမၤစၢၤ အဒိးဒုးကွၢ်လိပှၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ ပသးဝံၣ်စံးထီၣ်ပတြၢၤဘၣ်သကိးကစၢ် လၢထါသးဝံၣ်တယုၢ်အံၤ ဃုာ်ဒီးပဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ, ဒ်တဂီၤညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ် အခီၣ်ထံးတတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဒ်န့ၣ်အသိး ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ယဲၢ်မိၤၡ့ အဆၢဒိၣ် 28 အဆၢဖိ 2 ဒီးတုၤလၢ 7 န့ၣ်လီၤ. လံာ်ယဲၢ်မိၤၡ့အဆၢဒိၣ် 28 အဆၢဖိ 2 ဒီးတုၤလၢ 7 န့ၣ်လီၤ. ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤလၢပှၢ်လၢ်ကျါလီၤ. တၢ်ဆိၣ်ဂ့ၤကဘၣ်နဒၢလီၢ်အတၤသၣ်, ဒီးနဟီၣ်ခိၣ်အတၤသၣ်, ဒီးနဆၣ်ဖိကီၢ်ဖိအဒၢအတၤသၣ်, ဒီးနဂီၤဘုၣ်ဂီၤဖံး, ဒီးနသိနမဲာ်တဲးလဲးအတၢ်အါထီၣ်လီၤ. တၢ်ဆိၣ်ဂ့ၤကဘၣ်နဃ့ၢ်ဧိၤကူဧိၤ, ဒီးနမၤကိၣ်အကျိာ်လီၤ. တုၤနဟဲနုာ်ဒီးနကဘၣ်တၢ်ဆိၣ်ဂ့ၤ, တုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. နဒုၣ်နဒါလၢအဂဲၤဆၢထၢၣ်ထီဒါနၤတဖၣ်န့ၣ် ယွၤက ဒုးကျီကွံာ်အီၤလၢနမဲာ်ညါလီၤ. ကဟဲထီၣ်ထီဒါနၤလၢကျဲတဘိ, ဒီးကဃ့ၢ်ထီၣ်ကွံာ်လၢနမဲာ်ညါလၢကျဲနွံဘိလီၤ. မ့ၢ်ဝဲဒၣ်လံာ်စီဆှံခံတီၤ လၢမုၢ်တဂီၤညါအံၤ, ပသရၣ်လၢခံခီအံၤနီၤ ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. အခဲအံၤ ပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါ, ဒီးမုၢ်တဂီၤညါအံၤ ပှၤလၢခံခီအံၤနီၤ ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်အဲၣ်စ့န့ၣ်လီၤ. ကဲပ့ၤလီၤက့ၤ တၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ပသးခုစံးဘျုးကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ဒီးတဂီၤအံၤ ပဆၢဂ့ၤဆၢဝါလီၤသကိးပသးလီၤ. ပအိၣ်လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ လၢထံချၢကီၢ်ချၢ လၢထံဂုၤကီၢ်ဂၤ, ကစၢ်ယွၤအဘျုးဖးဒိၣ် တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်ဆိၣ်ဂ့ၤဆိၣ်ဝါကဘၣ်လၢပဝဲကိးဂၤဒဲးထူးထူးတီၤတီၤန့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါလီၤသကိးပသးန့ၣ်လီၤ. တဂီၤညါယသးခုစံးဘျုးကစၢ်ယွၤအဘျုးဖးဒိၣ်မးန့ၣ်လီၤ. လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အသိးအဃိသတးဒီး အဝဲမ့ၢ်ကစၢ်ယွၤအဘျုးဖးဒိၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤ လီၤဆီဒၣ်တၢ်လၢပခရံာ်တၢ်အိၣ်ဖှိၣ်တဖှိၣ်ညါအံၤလၢ ဂီၤထၢၣ်သၢတၢ်ဘူၣ်တၢ်ဘါဒ်အသိးန့ၣ်န့ၣ် ယဟဲဘါယွၤတုၤခံဘျီ, လၢညါတဘျီန့ၣ်န့ၣ် မ့ၢ်လၢပဝဲၢ်သရၣ်မုၣ်မုၢ်ဝါ အဝဲကမၤတချုးဘၣ်အဃိသတးဒီး မၢယၤယဟဲမ့ၢ်နီၤ, ဂီၤခီဖဲဘါသကိးဘၣ်ယွၤဒ်အံၤ လၢတၢ်သူၣ်ခုသးခု, ဒီးမ့မ့ၢ်လၢတဘျီညါန့ၣ် မ့ၢ်ပသရၣ်ဒိၣ်နီၢ်ကစၢ်မဟါကထံၣ်လိာ်သကိးသးဒီး အဝဲတဲယၤ သရၣ်စ့တဂီၤညါနချုးဧါ, ယတဲချုးမး, ဒီးအဝဲသံကွၢ် ကကန ထါသံကွၢ်ယၤသီဘျီ, တဂီၤညါနချုးနီၢ်ကီၢ်ဧါ, ယတဲယချုး တဲမ့ၢ်ချုးန့ၣ်န့ၣ် တဂီၤညါနဟဲမၤလိသကိးကစၢ်ကလုၢ်ကထါ, ဒီးယသးတဲအီၤလၢ ယတချုးလၢၤဘၣ် ယတဲတသ့လၢၤဘၣ်, ယတဲဘၣ်မနုၤလဲၣ်အဃိသတးန့ၣ်န့ၣ် ယတဲလၢယချုးကကနနအဃိသတးန့ၣ်ဒီး ယဘၣ်ဟဲ ဒီးယစံးဘျုး, ယစံးဘျုးပသရၣ်ဒိၣ်မ့ၢ်နီၤ, ပသရၣ်ဒိၣ်နီၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အသိးအဃိ, အဃိဒီးအဝဲမ့ၢ်တၢ်သးခုဒိၣ်မးန့ၣ်လီၤ. တဂီၤညါအံၤန့ၣ်န့ၣ် လၢအပူၤကွံာ်တဘျီန့ၣ်န့ၣ် ယသ့ၣ်နီၣ်က့ၤဒ် ပဟဲမၤလိသကိးဘၣ်ကစၢ်ကလုၢ်ကထါန့ၣ် ဂၤဒ်သိးလံာ်ထါစံးထီၣ်ပတြၢၤအယုၢ် 100 ဆၢဖိ 2, အဝဲန့ၣ်ဒီး လၢလီၢ်ခံဒီး ဖဲန့ၣ်အခါဘၣ်တၢ်ဆူးတၢ်ဆါဆၢကတီၢ်န့ၣ်, တၢ်ဆါဆၢကတီၢ်လီၢ်ခံဒီး ယထံၣ်လိာ်သးလၢ ဒီပုၢ်ဝဲၢ်တဂၤတဂၤ လၢအကျါလၢတတီၤ လၢတၢ်ဘါသကိးယွၤဒ်အဃိသတးဒီး အဝဲစ့ၢ်ကီးလဲၤမၤလိဘၣ်ကစၢ်ကလုၢ်ကထါဃုာ်ဒီးပှၤဒီး အဝဲတဲဒ်လဲၣ်စ့ၢ်ကီးန့ၣ် ဟီသရၣ် နလဲၤဘါသကိးယွၤလၢအန့ၣ်မ့ၢ် ခရံာ်တၢ်အိၣ်ဖှိၣ်လၢဆီထံသီန့ၣ်န့ၣ် နတၢ်မၤလိကစၢ်ကလုၢ်ကထါန့ၣ် သးတိၢ်န့ၢ်မ့ၢ်န့ၣ်, တဲသးယတဲအီၤ မ့ၢ်တိၢ်တၢ်ဘျုးတၢ်ဖှိၣ်လီၤ. တဲသး သးမၤနီၣ်ဘၣ်, ဘၣ်ယၤဒီးလၢကစၢ်ယွၤကလုၢ်ကထါ သးမၤနီၣ်တဘၣ်ဘၣ်, သးမၤနီၣ်ဘၣ်တၢ် န့ၣ်တိ အယိၡ့မ့ၢ်သးန့ၣ်တိတၢ် သးမၤနီၣ်ဘၣ်မ့ၢ်န့ၣ်, အဃိသတးဒီး ယတဲတၢ်ဘျုးတၢ်ဖှိၣ်ဒိၣ်မးလီၤ. အဃိသတး တဂီၤညါစ့ၢ်ကီးန့ၣ်န့ၣ် ပသးခုစံးဘျုးကစၢ်ယွၤမ့ၢ်နီၤ, လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်အသိးအဃိ အဝဲမ့ၢ်တၢ်သးခုလီၤ. ပတၢ်အိၣ်မူဂဲၤပအိၣ်မူလၢတၢ်ဆၢကတီၢ်ဒ်လဲၣ်ဒ်လဲၣ်နာ်သက့အပူၤဒီး ကစၢ်ယွၤလၢပဘါအီၤတဂၤ မ့ၢ်ကစၢ်လၢအမူဝဲအဃိသတးန့ၣ်န့ၣ် ပန့ၢ်ဘၣ်တၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. အီၣ်ဘၣ်အီဘၣ် ကူဘၣ်ကၤဘၣ် ကူဘၣ်သီဘၣ် အိၣ်ဘၣ်ဆီဘၣ် လဲၤဘၣ်က့ၤဘၣ် ဖံးဘၣ်မၤဘၣ်လီၤ. နာ်သက့ဒီးဆၢကတီၢ်မုၢ်မဆါတနံၤညါန့ၣ်န့ၣ် ပမ့ၢ်ဆိကမိၣ်က့ၤပှၤန့ၣ် ပမ့ၢ်ဟးပမ့ၢ်ထံၣ်လိာ်သကိးလၢပတံၤပသကိးပှၤလၢပခိၣ်ပဃၢၤအါတၢ်တက့ၢ်န့ၣ်န့ၣ် တၢ်ကအုကစွါဒီးအိၣ်အါမး လၢဆၢကတီၢ်တၢ်လဲၤခီဖျိလၢဒ်လဲၣ်ဒ်လဲၣ် ပှၤတဂၤဒီးတဂၤတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ် တၢ်ကအုကစွါသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤနာ်သက့န့ၣ် ပဘၣ်စံးဘျုးကစၢ်ယွၤလီၤ. ပဝဲကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပဝဲပှၤလၢအစူၢ်က့ၤနာ်က့ၤ ပကစၢ်တမ့ၢ်ပကစၢ်လၢအသံဘၣ်, မ့ၢ်ကစၢ်လၢအမူဝဲအဃိသတးန့ၣ်န့ၣ် ပသးခု ပစံးဘျုးအီၤကဲန့ၣ်လီၤ. တဂီၤညါအံၤန့ၣ်န့ၣ် ကစၢ်ယွၤကလုၢ်ကထါလၢ ပသရၣ်နီၢ်ကစၢ်ဖးဖျါထီၣ် လီၤဆံခံတီၤ, တၢတတီၤန့ၣ် လံာ်ယိၤဟၣ်အဆၢဖးဒိၣ် 3 အဆၢဖိ 16, တုၤလၢဖိဒံဖိသၣ်ဆံးကတၢၢ်တရၣ် ပရိအီၤဘၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ်မ့ၢ်ဒၣ် တၢ်ကတိၤတခါလၢ ပာ်ဖျါဘၣ်ဃးဒီးကစၢ်ယွၤအတၢ်အဲၣ် ကစၢ်ယွၤဟ့ၣ်ပှၤ တၢ်ဘျုးတၢ်ဖှိၣ်လၢ ဟ့ၣ်ကလီပှၤတၢ်ဘျုးတၢ်ဖှိၣ်န့ၣ်လီၤ. ဒီးခံတီၤတတီၤန့ၣ်န့ၣ် လံာ်ယဲၢ်မိၤၡ့အဆၢဖးဒိၣ် 28 အဆၢဖိ 2 တုၤလၢ 7 ဒ်သိးပသရၣ်ဖးဖျါထီၣ်လီၤ. ကယဲၢ်တၢ်ဆိၣ်ဂ့ၤ တၢ်ဆိၣ်ဂ့ၤကဘၣ်နၤ, နမ့ၢ်ဒိကနၣ်ယွၤနကစၢ်အကလုၢ်ဒီး ကယဲၢ်တၢ်ဆိၣ်ဂ့ၤကဘၣ်နၤဒီးချုးန့ၢ်နၤလီၤ. အဝဲဘၣ်ဃးဒီးတၢ်ဆိၣ်ဂ့ၤအကျဲလီၤ. ပတဲလၢတၢ်ဂ့ၢ်တခါအံၤအဖီခိၣ်န့ၣ် ပတဲအီၤဒ်အဃိသတးန့ၣ်န့ၣ် တၢ်လၢပသးအဲၣ်ဒိးပာ်လီၤဝဲဒၣ် တၢ်ဂ့ၢ်တစဲးဖိလၢပကမၤလိသကိးအီၤန့ၣ်န့ၣ် မ့ၢ်ဒၣ် တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်လီၤ. တဂီၤညါအံၤ ပသးအိၣ်မၤလိသကိးတၢ်ဂ့ၢ်တစဲးဖိလၢမ့ၢ်ဝဲဒၣ် တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်လီၤ. တုၤမ့ၢ်ပတဲတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤတဘျီဃီန့ၣ်န့ၣ် ဖျါလၢတၢ်သူၣ်ခုသးခုလီၤ. ပသူၣ်ခုသးခု လၢကစၢ်အပူၤလၢပသးခုဒီး မ့ၢ်ဖျါလၢ တၢ်ဂ့ၢ်တခါန့ၣ် ဟ့ၣ်ပှၤလၢတၢ်သးခုတၢ်သးမံဒီးပသးခုလၢကစၢ်ယွၤအပူၤ ဒီးပဒိးန့ၢ်ဘၣ်တၢ်ဘျုးတၢ်ဖှိၣ်ဒီးပတဲအီၤလၢတၢ်သးခုန့ၣ်လီၤ. ဘၣ်ဆၣ်ဒီးဒ်ယတဲမုၢ်ကွၢ်အသိးလီၤ. ဆၢကတီၢ်မုၢ်မဆါန့ၣ် ပှၤ ပှၤကူပှၤကညီသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ် ပကအုကစွါဒိၣ်မးနီၤ, ပကအုကစွါလၢတၢ်ဂ့ၢ်မနုၤလဲၣ်န့ၣ်န့ၣ် လၢတၢ်အီၣ်တၢ်အီတၢ်ဃ့ၢ်တၢ်စ့ၢ်မ့ၢ်ကလီၤ. ဒ်သိးလၢတၢ်အိၣ်ဆူၣ်အိၣ်ချ့လဲၣ်မ့ၢ်ကလီၤ. ဒ်သိးစ့ၢ်ကီးလၢ တၢ်ဂ့ၢ်တခါတခါဖီခိၣ်လၢတၢ်မၤသးလၢခဲခါလၢဆၢကတီၢ်မုၢ်မဆါတနံၤညါအံၤ ယနီၢ်ကစၢ်လၢပှၤကျါ ယနီၢ်ကစၢ်ယပာ်စ့ၢ်ကီးလီၤ. ဘၣ်မနုၤလဲၣ်ဆိုတော့ တၢ်ဆၢတၢ်ကိၢ်ဆူၣ်န့ၣ် တၢ်ကိၢ်ဆူၣ်ဟးခီမံတၢ်လူလဲၣ်လၢဒဲအဝဲ ပထိၣ်ရ့ဒၣ်ပသးလၢတခါန့ၣ်မ့ၢ်လၢ နကၠီၣ်ပၠါဖီခိၣ်ယါန့ၣ် တဂီၤတနၤတနၤပမံတၢ် ပမံန့ၣ်လၢဂီၤခီတစဲးဖိ ပကအုကစွါလၢတၢ်ကိၢ်တၢ်ဂီၤအဃိသတး အဝဲမ့ၢ်စ့ၢ်ကီးတၢ်ဂ့ၢ်တခါစ့ၢ်ကီးလီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တဂီၤညါန့ၣ် တၢ်သးခုလၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤလိသကိး ကစၢ်ယွၤကလုၢ်ကထါတစဲးဖိလၢမ့ၢ်ဝဲဒၣ် တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်လီၤ. တၢ်ဂ့ၢ်တခါအံၤဃီန့ၣ်န့ၣ် တုၤလၢပတဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဘျီန့ၣ် လီၤဂာ်ဒ်သိးတၢ်ဂ့ၢ်ဒ်သိးသိးလိာ်သး မ့ၢ်တၢ်တခါလၢအဒီမုၢ်ဖးလိာ်သးဒ်သိး ပမ့ၢ်အိၣ်ပတဲ တၢၢ်သပၢၢ်တဘံၣ်လီခီ ပှၤကညီ အတၢ်ကတိၤတၢ်ကတိၤဒီမုၢ်ဖးသ့ၣ်တဖၣ်အိၣ်ဝဲဒၣ်ဒ်န့ၣ်မ့ၢ်နီၤ. နာ်သက့ဒီး ပမ့ၢ်ဆိကမိၣ်အီၤလီၤတံၢ်လီၤဆဲးတစဲး ယနီၢ်ကစၢ်ယမ့ၢ် ယမၤယဟံးန့ၢ်အီၤဒ်လဲၣ်စ့ၢ်ကီးန့ၣ်န့ၣ် လၢပဆိကမိၣ်လီၤတံၢ်လီၤဆဲးဖိန့ၣ် တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤခံခါအံၤန့ၣ်န့ၣ် လီၤဆီလိာ်အသးမ့ၢ်နီၤ, လီၤဆီလိာ်အဃိသတးဒီး တဂီၤညါန့ၣ် ပသးအိၣ်မၤလိသကိးတၢ်ဂ့ၢ်တၢတမံၤလၢမ့ၢ်ဒၣ် တၢ်ဘျုးတၢ်ဖှိၣ်န့ၣ်လီၤ. တၢ်ဘျုးတၢ်ဖှိၣ် ခံခါတခါန့ၣ်မ့ၢ်ဒၣ် တၢ်ဆိၣ်ဂ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဝဲန့ၣ်န့ၣ် ပထံၣ်ဘၣ်လၢမ့ၢ်တၢ်ဘျုးတၢ်ဖှိၣ်စံးတၢ်န့ၣ် မ့ၢ်တၢ်တခါလၢ ပဒိးန့ၢ်အီၤ ပှၤဟ့ၣ်ပှၤတၢ်တခါ ပဒိးန့ၢ်ကလီမ့ၢ်နီၤ, ပဒိးန့ၢ်ကလီဒီးမ့ၢ်လၢပဂီၢ်န့ၣ်မ့ၢ် လၢပဂီၢ်န့ၣ်မ့ၢ်တၢ်သးခု ဒီးမ့ၢ်တၢ်ဘျုးတၢ်ဖှိၣ်န့ၣ်လီၤ. လံာ် 1 မိၤၡ့အဆၢဖးဒိၣ် 3 အဆၢဖိ 10 ပမ့ၢ်ကွၢ် ပမ့ၢ်ဖးဝဲန့ၣ် ပထံၣ်ဘၣ်လၢ ပှၤကညီ ပှၤကညီအိၣ်လၢတၢ်သးလီၢ်မ့ၢ်နီၤ, ပှၤကညီအိၣ်လၢတၢ်သးလီၢ် ဖဲလၢမုၢ်ခုၣ်လီၤအဆၢကတီၢ်န့ၣ်န့ၣ် ကစၢ်ယွၤဟဲကိးအဆၢကတီၢ်န့ၣ် အဝဲကိးဆၢတဘူၣ်ဘၣ် အိၣ်ခူသူၣ် လၢတၢ်ဂ့ၢ်မနုၤအဃိလဲၣ်, မ့ၢ်လၢအိၣ်ဘ့ၣ်စ့အဃိသတး ဒီးတၢ်ကတိၤစံးယဲၢ်လၢ တၢ်အိၣ်ဘ့ၣ်စ့န့ၣ်န့ၣ် မ့ၢ်တၢ်လၢပအိၣ်လၢတၢ်ဒဲးဘးအပူၤ, အခီလၢအိၣ်လၢတၢ်ဒဲးဘးအပူၤလီၤ. နာ်သက့ဒီး ပမ့ၢ်က့ၤကွၢ်က့ၤလီၤစ့ အတၢ်ဟဲလီၤ တၢ်စံၣ်စိၤတဲစိၤတခါတခါ တၢ်လီၤစၢၤတခါလီၤစ့ ဒီးပကထံၣ်ဘၣ်က့ၤအီၤဖဲလဲၣ်န့ၣ်န့ၣ် ပမ့ၢ်ဖးက့ၤလၢ အဝဲန့ၣ်လံာ်မးသဲအဆၢဒိၣ် 1 အဆၢဖိ 17 န့ၣ် တဲဒၣ် စးလၢစီၤအၤဘြၤဟၣ်အစိၤဒီးတုၤလီၤလၢ န့ၣ်စီၤဒၤဝံးအစိၤန့ၣ်န့ၣ် မ့ၢ်န့ၣ် တုၤလီၤလၢစီၤဒၤဝံးအစိၤန့ၣ်န့ၣ် အိၣ်ဝဲဒၣ် 14 စိၤ ဒီးဒ်န့ၣ်အသိးစ့ၢ်ကီးန့ၣ် တုၤလီၤလၢစီၤဒၤဝံးအစိၤဒီးတုၤလီၤလၢတၢ်စိာ်မၢကဲကုၢ်န့ၣ်န့ၣ် အိၣ်ဝဲဒၣ် 14 စိၤ, ဒီးတုၤလၢတၢ်စိာ်မၢကဲကုၢ်ဒီးတုၤလီၤလၢ ပကစၢ်ခရံာ်အစိၤဝဲန့ၣ်န့ၣ် အိၣ်ဝဲဒၣ် 14 စိၤလီၤ. စိၤတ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 စိၤ ဟဲလီၤတုၤလီၤလၢ ပကစၢ်ခရံာ်အစိၤန့ၣ်လီၤ. ဘၣ်မနုၤအဃိလၢပကစၢ်ခရံာ် ဘၣ်ဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤဒ်ပှၤကညီအသိးဒီး ဘၣ်ကဲထီၣ်ဒ်ပှၤကညီတဂၤအသိးန့ၣ်လဲၣ်. မ့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဘ့ၣ်စ့အဃိလီၤ. ခီလၢပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဘ့ၣ်စ့အိၣ်လၢတၢ်ဒဲးဘးအဃိသတးဒီး ပကစၢ်ယွၤ ဘၣ်ဟ့ၣ်လီၤအဖိခွါ ပကစၢ်ခရံာ် ဘၣ်ဟံးန့ၢ်ဟီၣ်ခိၣ်အက့ၢ်အဂီၤ ဘၣ်ကဲထီၣ်ဒ်ပှၤကညီအသိးဒီး လၢ မ့ၢ်လၢပှဲၤပှၤလၢပတၢ်ဒဲးဘးအဃိသတးန့ၣ်လီၤ. အဝဲအံၤန့ၣ် ပမ့ၢ်ဆိကမိၣ် တၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်ပှၤန့ၣ်န့ၣ် ကစၢ်ယွၤဟ့ၣ်ကလီပှၤဒီးအဝဲန့ၣ်န့ၣ် ပပာ်ပနီၣ်ဒ်အမ့ၢ်ဝဲဒၣ် တၢ်ဘျုးတၢ်ဖှိၣ်န့ၣ်လီၤ. အဝဲန့ၣ်န့ၣ် တမ့ၢ်လၢပဘၣ်ပှ့ၤန့ၢ်အီၤဘၣ်, တမ့ၢ်လၢပဘၣ်လဲၤတူၢ်လဲဒီးငါလီၤပသးဘၣ်, မ့မ့ၢ်တခီန့ၣ် ကစၢ်ယွၤဟ့ၣ်ကလီပှၤန့ၣ်လီၤ. နာ်သက့ဒီး လၢတၢ်ဘျုးတၢ်ဖှိၣ်တခါအံၤအဖီခိၣ် ပတသ့ၣ်ညါအီၤဘၣ်အဃိသတးဒီး ပပျၢ်ထီဘၣ်ပကစၢ်ခရံာ်လၢထူၣ်စုညါအလိၤန့ၣ်လီၤ. အဃိသတးအဝဲန့ၣ်န့ၣ် တဂီၤညါအံၤတၢ်လၢပဆိကမိၣ်တၢ်ဂ့ၢ် တၢ်ဂ့ၢ်တစဲးဖိလၢမ့ၢ်ဒၣ်တၢ်ဘျုးတၢ်ဖှိၣ်န့ၣ်လီၤ. တၢ်ဘျုးတၢ်ဖှိၣ်န့ၣ်န့ၣ် မ့ၢ်တၢ်ဂ့ၢ်လၢကစၢ်ယွၤဟ့ၣ်ကလီပှၤလီၤ. ယနီၢ်ကစၢ်ဒၣ်ယဲ အခဲအံၤယအိၣ်လၢတၢ်ဘျုးတၢ်ဖှိၣ်နၤဧၢ, ယအိၣ်တၢ်ဘျုးတၢ်ဖှိၣ်ဒ်လဲၣ်န့ၣ်န့ၣ် အခဲအံၤယအိၣ်လၢ န့ၣ် တၢ်ဘါယွၤကၠိကရၢၢ်မ့ၢ်နီၤ, လၢမုၢ်တြီၢ်သီတၢ်ဘါယွၤကၠိကရၢၢ်ဝဲန့ၣ် အိၣ်ဒီးဖဲန့ၣ်ဒီး ပတၢ်ဘၣ်ထွဲအိၣ်ဒီးပဒီပုၢ်ဒီဝဲၢ် ပဖိဒိၣ်စၢ်လံၤ ပတံၤသကိးလၢသ့ၣ်တဖၣ်လၢ ဆၢကတီၢ်ခဲအံၤဘၣ်ကွၢ်ဆၢၣ်မဲာ်ဒီး တၢ်ဂ့ၢ်ကလုာ်ကလုာ်လၢဘၣ်ဟဲအိၣ်ကဒုသ့ၣ်တဖၣ်မ့ၢ်နီၤ. ဒီးဖဲန့ၣ်အခါန့ၣ် ပဟဲ လၢခီၣ်ထံးန့ၣ် ပဟဲ အဝဲသ့ၣ်တဖၣ်န့ၣ် ဟဲပှၤအိၣ်အါတစဲးဖိမ့ၢ်နီၤ. ဒီးဖဲန့ၣ်အခါန့ၣ် ပဟဲဆှၢန့ၢ်တၢ်အီၣ်တၢ်အီသ့ၣ်တဖၣ်မ့ၢ် အဝဲသ့ၣ်တဖၣ်လၢအဲၣ်ဘၣ်ပှၤန့ၣ် ပဟဲဆှၢတၢ်အီၣ်တၢ်အီ မ့ၢ်ဆှၢထီၣ်ညၣ်န့ၣ်န့ၣ် ဟဲစိာ်ဝဲတခွးဟဲစိာ်လၢအိၣ် ဒ်သိးမ့ၢ်ဆှၢတၢ်ကသူလၢမ့ၢ်ဒၣ်ဆီညၣ်စ့ၢ်ကီးလၢ ဟဲစိာ်လၢယအိၣ် ဟဲဒုးအီၣ်ပှၤ ဒီးပှၤမ့ၢ်ဒီးတၢ်တခါတခါဟဲဒုးအီၣ်ပှၤဒ်န့ၣ် အဃိသတးဒီးအဝဲန့ၣ်န့ၣ် ပတဘၣ်ပှ့ၤအီၤနီတခါ အဝဲန့ၣ်တၢ်ဘျုးတၢ်ဖှိၣ်ယအဲၣ်ဒိးတဲမ့ၢ်နီၤ တၢ်လၢပကနၢ်ပၢၢ် အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်မ့ၢ်နီၤ. ဒ်န့ၣ်အသိးကစၢ်ယွၤဟ့ၣ်လီၤပှၤလၢအဖိခွါပကစၢ်ခရံာ်လၢ ပဝဲကိးဂၤဒဲးပကဒိးန့ၢ်ဘၣ်က့ၤ ပသုတအိၣ်ဘ့ၣ်ဆ့ ပသုတတုၤလၢတၢ်သံလီၤထူလီၤယိာ်အဂီၢ်တဂ့ၤန့ၣ်န့ၣ် ကစၢ်ယွၤဟ့ၣ်ကလီပှၤလၢအဖိခွါပကစၢ်ခရံာ် လၢပဝဲသ့ၣ်တဖၣ်ပကဒိးန့ၢ်က့ၤတၢ်မူအထူအယိာ်န့ၣ်န့ၣ် အဝဲမ့ၢ်ဒၣ် တၢ်ဘျုးတၢ်ဖှိၣ်လၢပဒိးန့ၢ်အီၤကလီကလီ ပဒိးန့ၢ်ကလီခီဖျိလၢ ပကစၢ်ယွၤအအိၣ်န့ၣ်လီၤ. အန့ၣ်ပတဲဘၣ်ဃးဒီး တၢ်ဘျုးတၢ်ဖှိၣ်တစဲးန့ၣ်လီၤ. တၢ်လၢပမၤလိသကိးတစဲးန့ၣ်လီၤ. ခံခါတခါတၢ်ဆိၣ်ဂ့ၤ, တၢ်ဆိၣ်ဂ့ၤဟီဒီး ယဲယနီၢ်ကစၢ်န့ၣ် ယပလၢၢ်ဘၣ်အီၤတမျိုးမ့ၢ်နီၤ. တၢ်လၢတၢ်ဆိၣ်ဂ့ၤစံးတၢ်န့ၣ်န့ၣ် မ့ၢ်တၢ်တခါလၢပဘၣ်ဃုန့ၢ်အီၤ, ယနီၢ်ကစၢ်ယပလၢၢ်ဘၣ်ဒ်န့ၣ်, တၢ်ဆိၣ်ဂ့ၤတခါန့ၣ်န့ၣ် မ့ၢ်တၢ်လၢပဘၣ်ဃုန့ၢ်အီၤ, လၢပဃုန့ၢ်အီၤအဃိသတးဒီး ပထံၣ်န့ၢ်တၢ်ဆိၣ်ဂ့ၤကျဲ, လၢပဃုန့ၢ်အီၤအဃိသတးဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤ, လၢပဃုန့ၢ်အီၤအဃိသတးဒီး ပဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. အဝဲန့ၣ်န့ၣ် ပမ့ၢ်ဖးကွၢ်ဖဲလံာ် 1 မိၤၡ့ အဆၢဖးဒိၣ် 30 အဆၢဖိ 32 ဒီး ဖဲန့ၣ်န့ၣ် ပကထံၣ်ဘၣ်တၢ်ဂ့ၢ်တခါမး ဘၣ်ဃးဒီးစီၤယၤကိာ်လၢ အဝဲဒၣ်မ့ၢ်ပှၤတဂၤလၢဃုဝဲဒၣ်တၢ်ဆိၣ်ဂ့ၤန့ၣ်လီၤ. ခီဖျိလၢဃုတၢ်ဆိၣ်ဂ့ၤအဃိသတးန့ၣ် ဘၣ်လဲၤကဲဝဲဒၣ်အဖါတံၢ်အသရီငါလၢ ဖါတံၢ်စီၤလၤဘၣ်အအိၣ်မးနီၤ 14 နံၣ်, 14 နံၣ် ဘၣ်လဲၤကဲဝဲဒၣ်န့ၣ်န့ၣ် ဘၣ်လဲၤမၤဝဲဒၣ်အဖါတံၢ်အတၢ်မၤလၢဖဲန့ၣ်န့ၣ် 14 နံၣ် ခီဖျိလၢဃုတၢ်ဆိၣ်ဂ့ၤ ဃုလဲၤတုၤလၢအဖါတံၢ်အိၣ် ဖံးတၢ်မၤတၢ်လၢ 14 နံၣ်အတီၢ်ပူၤအဃိသတးန့ၣ်န့ၣ် အဝဲဒိးန့ၢ်ဘၣ်တၢ်ဆိၣ်ဂ့ၤ, ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်န့ၣ် န့ၢ်ဘၣ်ဃုာ်ဝဲဒၣ်အဖါတံၢ်အဖိမုၣ်အီၤ, န့ၢ်ဘၣ်ဃုာ်ဝဲဒၣ်ဆၣ်ဖိကီၢ်ဖိတၢ်ဖိတၢ်လံၤသ့ၣ်တဖၣ်, ဆၣ်ဖိကီၢ်ဖိသ့ၣ်တဖၣ် အဝဲန့ၣ်ပမ့ၢ်ဖးလီၤစ့ၢ်ကီးပကထံၣ်ဘၣ်. နာ်သက့ဒီးတၢ်လၢအဘၣ်သူၣ်ဘၣ်သးယၤတခါလၢဖဲလၢအဆၢဖိ 37 တုၤလၢ 39 ဖဲန့ၣ်န့ၣ် အဝဲန့ၣ်မ့ၢ်တၢ်တခါလၢ တၢ်ဆိၣ်ဂ့ၤလၢ စီၤယၤကိာ်ဃုတၢ်ဆိၣ်ဂ့ၤဝဲန့ၣ်န့ၣ် ပထံၣ်ဘၣ်တၢ်ဂ့ၢ်တခါန့ၣ်လီၤ. ဒီးပာ်ဖျါသးဒ်လဲၣ်န့ၣ်န့ၣ် ဖဲလၢစီၤယၤကိာ်အိၣ်ဝဲဒၣ်ဒီးအဖါတံၢ်လၢ 14 နံၣ်ဝံၤအလီၢ်ခံဒီး ကတိၤတၢ်လၢအဖါတံၢ်တဲဒ်အံၤဒီး ယဟဲမၤနတၢ်မၤဝဲန့ၣ်ယံာ်လံ, ယအိၣ်ဒီးနၤယံာ်လံ, ယကွၢ်နဆၣ်ဖိကီၢ်ဖိယံာ်လံ, ယဖံးတၢ်မၤတၢ်ဘၣ်ဆၣ်ဒီး ယတဒိးန့ၢ်ဘၣ်တၢ်ပကတဲမးလၢ တၢ်ဘူးတၢ်လဲမ့ၢ်နီၤ, ယတန့ၢ်ဘၣ်တၢ်ဘူးတၢ်လဲအဃိသတးဒီးခဲအံၤန့ၣ်န့ၣ် နဘၣ်ဟ့ၣ်လီၤယၤလၢတၢ်ဘူးတၢ်လဲလီၤ. ပတဲဒၣ်လၢ ပတၢ်ကတိၤလၢမုၢ်ဆ့ၣ်မုၢ်ဂီၤဒ်အဆၢကတီၢ်လၢ မုၢ်ဆ့ၣ်ပတၢ်ကတိၤအသီလီၤ ပတတဲအီၤဒ်သိးစ့ၢ်ကီးမ့ၢ်နီၤ, နဘၣ်ဟ့ၣ်ယၤလၢတၢ်ဘူးတၢ်လဲသ့ၣ်တဖၣ်, ဒီးဖါတံၢ်တဲအီၤလၢ နကဃ့ယၤလၢတၢ်ဘူးတၢ်လဲမနုၤမနုၤလဲၣ်န့ၣ် အဝဲတဲဒၣ်ဒ်အံၤဒီး အခဲအံၤန့ၣ်န့ၣ် ယကွၢ်နဆၣ်ဖိကီၢ်ဖိသ့ၣ်တဖၣ် နသိယီၤနမဲာ်တဲးလဲးရီၤဒ်န့ၣ်သ့ၣ်တဖၣ်မ့ၢ်နီၤ, အဃိသတးအခဲအံၤန့ၣ်န့ၣ် တၢ်လၢအဟဲထီၣ်မ့ၢ် တၢ်လၢအဟဲထီၣ်လၢဆၣ်ဖိကီၢ်ဖိအကျါ ဒ်ပစံးအသိး တၢ်လၢအမ့ၢ်ထီၣ်လၢ အကံၢ် အကံၢ်နီၤ အကံၢ်သ့ၣ်တဖၣ်မ့ၢ်နီၤ, တၢ်လၢအကံၢ်ဃ့မ့ၢ်ဂ့ၤ, တၢ်လၢအကံၢ်တပလိာ်တပလိာ်မ့ၢ်ဂ့ၤ, လီၤစ့ၢ်ကီးပာ်ဖျါဒ်န့ၣ်မ့ၢ် တၢ်လၢယအဲၣ်ဒိးတဲန့ၣ် တၢ်လၢဟဲထီၣ်အပျီကၠါခဲလၢာ်ခဲဆ့န့ၣ် မ့ၢ်ယတၢ်လီၤန့ၣ်န့ၣ် နဘၣ်အၢၣ်လီၤယၤဒ်န့ၣ်မ့ၢ်နီၤ. အဃိသတးဒီး အဖါတံၢ်စီၤလၤဘၣ်အၢၣ်လီၤလၢတၢ်ဂ့ၢ်ဝဲန့ၣ် အဃိသတးဒီးအဝဲတဲမၤဒ်လဲၣ်န့ၣ်န့ၣ် အတဲဒၣ်ဒ်အံၤဒီး အဝဲမၤန့ၢ်ဝဲဒၣ်တၢ်မနုၤလဲၣ်ဆိုတော့န့ၣ် ဖဲလၢအဆၢဖိ 37 ဒီး အန့ၣ်ဝဲထံၣ်အဝဲန့ၣ်ကျီန့ၢ်ဝဲဒၣ် သ့ၣ်အဖံးမ့ၢ် လၢမၤဒ်နီၣ်ဘိလၢ သ့ၣ်လံးပဒ့ၣ် ဒီးအသံကစဲၣ် ဒီးလၢသ့ၣ်လူစၢ် ဒီးလၢသ့ၣ်အမိၢ်သ့ၣ်တဖၣ်မ့ၢ်နီၤ, အဟံးဒီးဟံးတကျီန့ၢ်သ့ၣ်အထူၣ်သ့ၣ်တဖၣ်န့ၣ် တဘျီန့ၣ်ကုၢ်လီၤဝဲအဖံး, ဝံၤတဘျီန့ၣ်န့ၣ် စံၣ်လီၤလၢကျီအပူၤ, စံၣ်လီၤလၢကျီဒီး ဆၣ်ဖိကီၢ်ဖိလၢဟဲက့ၤအီထံန့ၣ်သ့ၣ်တဖၣ်န့ၣ်န့ၣ် ခဲလၢာ်ခဲဆ့တၢ်လၢအဖှံထီၣ်သ့ၣ်တဖၣ်န့ၣ် မ့ၢ်ထဲအပျီကၠါ, ပှၤလၢအဖှံထီၣ်သ့ၣ်တဖၣ်န့ၣ် မ့ၢ်ထဲဒၣ်လၢ စီၤယၤကိာ်အဂီၢ်လီၤမ့ၢ်နီၤ, ပကတဲမးနီၤ, အဝဲတၢ်ဆိၣ်ဂ့ၤလၢ စီၤယၤကိာ်ဃုနီၤ, တၢ်ဆိၣ်ဂ့ၤလၢမၤန့ၢ်ဝဲဒၣ်. အဃိသတးဒီးတဲဒၣ်ဒ်အံၤဒီး တၢ်လၢအဖှံထီၣ်မ့ၢ်ဝါဒီတဒု, မ့ၢ်သူဒီတဒု, မ့ၢ်ဂီၤဒီတဒုန့ၣ် အဂံၢ်အဘါတအိၣ်ဘၣ်, အဂံၢ်စၢ်ဘါစၢ်, အဝဲန့ၣ်ကဲလၢအဖါတံၢ်စီၤလၤဘၣ်တၢ်. မ့မ့ၢ်တၢ်ဖှံထီၣ်လၢအကံၢ်ဃ့သ့ၣ်တဖၣ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ် အဂံၢ်ဆူၣ်ဘါဆူၣ်, ဒၢထီၣ်တၢ်ဖှံလီၤတၢ် လၢစီၤယၤကိာ်အဂီၢ်အါအါဂီၢ်ဂီၢ်လီၤ. အဃိဒီးတၢ်ဃုတၢ် အဝဲန့ၣ်ပထံၣ်ဘၣ်လၢစီၤယၤကိာ်ဃုဝဲဒၣ် တၢ်ဆိၣ်ဂ့ၤအဃိသတးန့ၣ်လီၤ. အဃိသတးဒီး ယဖးကွၢ် ယကွၢ်ဝဲဒၣ် ပှၤဘၣ်ဃးဒီး ပှၤဃုသ့ၣ်ညါတၢ်မ့ၢ်နီၤ, ပကိးလၢ discovery မ့ၢ်နီၤ, ပှၤလၢအဃုသ့ၣ်ညါတၢ်လၢ အဝဲန့ၣ်ပှၤလၢအလဲၤဆူ Africa မ့ၢ်နီၤ, ဖဲန့ၣ်န့ၣ် အဝဲန့ၣ်န့ၣ် ဟးဃုသ့ၣ်ညါတၢ်ဘၣ်ဃးဒီးဆၣ်ဖိကီၢ်ဖိသ့ၣ်အီၣ်တၢ်, အီၣ်တၢ်လၢအကျါဃုသ့ၣ်ညါဘၣ်ဃးဒီး ထိၣ်လၢဝဲပကိးလၢထိၣ်ကီၢ်မ့ၢ်နီၤ, အီၣ်လီၤငဲၢ် ထိၣ်ကီၢ်သ့ၣ်တဖၣ်န့ၣ် ဃုသ့ၣ်ညါဒၣ်တၢ်ဂ့ၢ်ဝဲန့ၣ်န့ၣ် တဲဒၣ်ဒ်အံၤ ထိၣ်တရၢန့ၣ်န့ၣ် တသီန့ၣ် မ့ၢ်အီၣ်ဘၣ်ဝဲအဆၣ် မ့ၢ်အီၣ်ဘၣ်သ့ၣ်သၣ်ထဲနွံဖျၢၣ်န့ၣ်န့ၣ် လၢအဂီၢ်န့ၣ်မ့ၢ်တၢ်လၢတၢ်ပှဲၤလီၤ. ဒီးပှၤတဂၤတဲဒ်အံၤ ဆၣ်ဖိကီၢ်ဖိလၢ ကစၢ်ယွၤတ့လီၤအစုတၢ်ဘၣ်တ့သ့ၣ်တဖၣ်န့ၣ်န့ၣ် လုၢ်အီၣ်လုၢ်အီဝဲဒၣ်လၢလၢပှဲၤပှဲၤအဃိသတးန့ၣ်န့ၣ် ထဲဒၣ်အီၣ်ဘၣ်သ့ၣ်သၣ်နွံဖျၢၣ်န့ၣ်န့ၣ် လၢအဝဲဒၣ်အဂီၢ်န့ၣ် မ့ၢ်တၢ်လၢတၢ်ပှဲၤ လၢဃုအီၣ်ဃုအီလၢတနံၤအတီၢ်ပူၤန့ၣ်လီၤ. ဘၣ်ဆၣ်ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် တသီတသီနအီၣ်လၢာ်လၢထီၣ်ဒီတဒုမးတလၢအီၣ်နီတဘျီန့ၣ်နီၤ. အဃိသတးပဘၣ်ဃုတၢ်ဆိၣ်ဂ့ၤအကျဲ တဂၤဒ်န့ၣ်နီၤ. အဃိသတးဒီး ဘၣ်ဆၣ်ဒီးတၢ်ဆိၣ်ဂ့ၤအကျဲလၢပကဃုအီၣ်ဝဲန့ၣ်န့ၣ် တၢ်ဆိၣ်ဂ့ၤအတၢ်ခူသူၣ်ဝဲဒၣ် လၢဝဲဆဲးအိၣ်ဝဲဒၣ်နီၤ. တၢ်ဆိၣ်ဂ့ၤအတၢ်ခူသူၣ် ဘၣ်မနုၤလဲၣ် တၢ်ဆၢကတီၢ်မ့ၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်ကအုကစွါမး ကအုကစွါလၢ တၢ်ဃ့ၢ်တၢ်စ့ၤလီၤ. နကဖံးတၢ်မၤတၢ်လၢတၢ်ကီတၢ်ခဲ တၢ်ဖံးတၢ်မၤအကျိၤအကျဲလၢတအိၣ်ဘၣ် တၢ်ဖံးတၢ်မၤသ့ၣ်တဖၣ်ထဲတၢ် တၢ်ကီတၢ်ခဲထဲတၢ်ဒီး တခါတခါဖီခိၣ်န့ၣ် တၢ်ကအုကစွါသ့ၣ်တဖၣ်အိၣ်ဝဲဒၣ်ဒ်န့ၣ်ဒိၣ်မးမးနီၤ. နာ်သက့ဒီးတၢ်လၢအဒုးသ့ၣ်ညါပှၤန့ၣ်န့ၣ် ဘၣ်ဃးဒီး တၢ်ဆိၣ်ဂ့ၤအတၢ်ခူသူၣ်န့ၣ်န့ၣ် တၢ်ဆိၣ်ဂ့ၤအတၢ်ခူသူၣ်မး ပအဲၣ်ဒိးတဲ တၢ်ဆိၣ်ဂ့ၤအတၢ်ခူသူၣ်န့ၣ်အိၣ်ဝဲဒၣ် အိၣ်ဝဲဒၣ်ဒ်မုၢ်ကီၢ်လံာ်စီဆှံလၢပဖးထီၣ်အသီန့ၣ်လီၤ. လံာ် 5 မိၤၡ့အဆၢဖးဒိၣ် 28 အဆၢဖိ 2 တုၤလၢ 7 န့ၣ် အ အဝဲန့ၣ်မ့ၢ်အတၢ်ဆိၣ်ဂ့ၤအလီၢ်ဝဲဆဲးဖးဒိၣ်တခါလၢ ပကဘၣ်ဃုတၢ်ဆိၣ်ဂ့ၤအကျဲန့ၣ်လီၤ. တဲဒ်အံၤဒီး, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ဒီး, ကယဲၢ်တၢ်ဆိၣ်ဂ့ၤအံၤ ကဘၣ်နၤဒီးချုးန့ၢ်နၤလီၤ. နမ့ၢ်ဒိကနၣ်ယွၤနကစၢ်အကလုၢ်ဒီး, ကယဲၢ်တၢ်ဆိၣ်ဂ့ၤအံၤ ကဘၣ်နၤဒီးချုးန့ၢ်နၤလီၤ. တၢ်ဆိၣ်ဂ့ၤအဝဲန့ၣ် တမ့ၢ်ထဲလၢပဃုအီၤဘၣ်, အဝဲန့ၣ်ကလူၤပှၤ, တၢ်လၢတၢ်ကဘၣ်နၤဒီးချုးန့ၢ်, တၢ်လၢအချုးန့ၢ်ပှၤစ့ၢ်ညါန့ၣ်န့ၣ် ပအဲၣ်ဒိးတဲဒ်လဲၣ်န့ၣ်, အခဲန့ၣ် ပှၤခးတၢ်ဖိတဂၤကွၢ်, ပှၤခးတၢ်ဖိတဂၤန့ၣ် ခးဝဲဒၣ် ထိၣ်တဘ့ၣ်ဖံဖံကွၢ်, ခးဝဲဒၣ်လံာ်ပအီတဒုဖံဖံကွၢ်, ခးဝဲဒၣ်တၢ်ဖိတၢ်လံၤတခါ, တၢ်ဖိတၢ်လံၤ ဆၣ်ဖိကီၢ်ဖိလၢအလီၤတဲာ်ဝဲဒၣ်ဝဲန့ၣ်န့ၣ်, ဖဲလၢလီၤတဲာ်ဝဲဒၣ်အဆၢကတီၢ်န့ၣ်န့ၣ်, အဝဲန့ၣ်တသံဒံးဘၣ်အဃိသတးဒီး အဝဲလူၤဝဲဒၣ်မး, ဒီးန့ၣ် ဒ်သိးပသ့ၣ်ညါလီၤ, တၢ်ဖိတၢ်အဃ့ၢ်လၢပမဲာ်ညါအဃိဒီးလူၤ, ဘၣ်လူၤသဖိ လူၤတုၤလၢလူၤတုၤလၢချုးဝဲဒၣ် သုဒီးဖီၣ်န့ၢ်ဝဲဒၣ်ဒီး ကဲထီၣ်လၢဝဲတခါခါမးနီၤ. ဒ်န့ၣ်အသိးစ့ၢ်ကီးလဲၣ်, တၢ်ဆိၣ်ဂ့ၤဖဲလၢလံာ်ယဲၢ်မိၤၡ့အဆၢဖးဒိၣ် 28 အဆၢဖိ 2 ဝဲန့ၣ်န့ၣ်, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤဒီးချုးန့ၢ်နၤဝဲန့ၣ်န့ၣ်, တမ့ၢ်လၢတၢ်ဆိၣ်ဂ့ၤဝဲန့ၣ်န့ၣ် ထဲလၢပဃုအီၤတကးဒံးဘၣ်န့ၣ်, တၢ်ဆိၣ်ဂ့ၤဝဲန့ၣ်န့ၣ် ဘၣ်ပှၤတကးန့ၣ် ကလူၤပှၤ တုၤလၢအချုးန့ၢ်ပှၤ, အဝဲန့ၣ်န့ၣ် မ့ၢ်တၢ်တခါလၢကစၢ်ယွၤအၢၣ်လီၤတၢ်ဒီးပှၤန့ၣ်လီၤ. နာ်သက့ဒီး ဆၢကတီၢ်မုၢ်မဆါတနံၤန့ၣ် ဘၣ်မနုၤဃိလၢပဘၣ်ကအုကစွါလၢ ဘၣ်ဃးဒီးတၢ်ဆိၣ်ဂ့ၤသ့ၣ်တဖၣ်လဲၣ်, ဘၣ်ဃးဒီးတၢ်မၤအသးသ့ၣ်တဖၣ်တခါတခါလၢ တၢ်ဆိၣ်ဂ့ၤသ့ၣ်တဖၣ် လဲၤပူၤဘၣ်တခါတခါ, မ့ၢ်လၢပတသ့ၣ်ညါဝဲဒၣ် တၢ်ဆိၣ်ဂ့ၤအတၢ်ခူသူၣ်ဘၣ်တခါအံၤအဃိသတးဒီး တၢ်ဆိၣ်ဂ့ၤန့ၣ်န့ၣ် ပဃုအီၤဒီးလူၤပှၤတုၤလၢအချုးန့ၢ်ပှၤန့ၣ်န့ၣ် တအိၣ်ဘၣ်အဃိသတး မ့ၢ်လၢတၢ်ဂ့ၢ်ဒ်န့ၣ်အသိးအဃိသတးန့ၣ်လီၤ. အဃိသတးဒီး တဂီၤညါန့ၣ်န့ၣ် တဲဒၣ်ဒ်လဲၣ်ဒီး နမ့ၢ်ဒိကနၣ်ယွၤနကစၢ်အကလုၢ်န့ၣ်န့ၣ် ကယဲၢ်တၢ်ဆိၣ်ဂ့ၤအံၤကဘၣ်နၤဒီးချုးန့ၢ်နၤလီၤ. နအိၣ်လၢဝ့ၢ်ပူၤလဲၣ် နကဘၣ်တၢ်ဆိၣ်ဂ့ၤလီၤ. ဒ်န့ၣ်အသိးစ့ၢ်ကီး နအိၣ်လၢပှၢ်လၢ်ကျါလဲၣ် နကဘၣ်တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤတကဘၣ်ဝဲဒၣ်နဟံၣ်ဖိဃီဖိနီၤ, နဒၢလီၤအတၢ်သၣ်မး တၢ်ဆိၣ်ဂ့ၤကဘၣ်ဝဲဒၣ် ဖံဖိဖိကအါထီၣ်ဝဲဒၣ် တကးဘၣ်တၢ်ဆိၣ်ဂ့ၤကဘၣ်ဝဲဒၣ် ပဆၣ်ဖိကီၢ်ဖိအဒၢအတၢ်သၣ်နီၤ, တၢ်လၢပဘုၣ်အီၤသ့ၣ်တဖၣ်မ့ၢ်ဂ့ၤ အဒိကွၢ် ပဘုၣ်ထီၣ်ဂ့ၤ ဘုၣ်ဆီဂ့ၤ ဘုၣ်တၢ်မနုၤမနုၤဂ့ၤန့ၣ် ဖှံထီၣ်အါထီၣ်ဒ်သိးစီၤယၤကိာ်တၢ်အသိးနီၤ, အဝဲန့ၣ်တၢ်ဆိၣ်ဂ့ၤကဘၣ်ဝဲဒၣ်ဒ်န့ၣ်, တၢ်ဆိၣ်ဂ့ၤကဘၣ်ဝဲဒၣ်ပဂီၢ်ဘုၣ်ဂီၢ်ဖံး ပသိပမဲာ်တဲးလဲးသ့ၣ်တဖၣ်, တကးဘၣ်တၢ်ဆိၣ်ဂ့ၤကဘၣ်ဝဲဒၣ်ပဃ့ၢ်ဧိၤကူဧိၤ, တၢ်ဆိၣ်ဂ့ၤကဘၣ်ဝဲဒၣ်ပကိၣ်အကျီၢ်သ့ၣ်တဖၣ်, တၢ်ခဲလၢာ်ခဲလၢပှဲၤလီၤမး, လၢပှဲၤလီၤမးလဲၣ်နီၤ, အဝဲန့ၣ်န့ၣ် ပဘၣ်ကိၢ်တၢ်အဂီၢ်အိၣ်ဒံးဧါ, တအိၣ်ဝဲနီၤ, နာ်သက့ဒီးမ့ၢ်ဒၣ်လၢတၢ်ခူသူၣ်တခါအံၤအဖီခိၣ်အဃိသတးန့ၣ်န့ၣ် ခီဖျိပတနၢ်ပၢၢ်ဝဲဒၣ် တၢ်ဆိၣ်ဂ့ၤအတၢ်ခူသူၣ်တဘၣ်အဃိသတးန့ၣ်န့ၣ် ပဃုတၢ်ဆိၣ်ဂ့ၤ နာ်သက့ဒီးတၢ်ဆိၣ်ဂ့ၤ တလူၤပှၤဘၣ်လၢကျဲန့ၣ်န့ၣ် လၢမ့ၢ်ဒၣ်ဒ် လီၤဆံးလၢပမၤလိသကိးန့ၣ်လီၤ. တၢ်ကတိၤလၢခံယအဲၣ်ဒိးတဲဒ်န့ၣ်လီၤ. တၢ်ဘၣ်ဃးဒီး တၢ်ကတိၤလၢခံန့ၣ်တဲဒၣ်ဒ်လဲၣ် ဘၣ်ဃးဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတခါအံၤန့ၣ်န့ၣ် ပမၤလိအီၤတခါတခါဝဲမ့ၢ်နီၤ, ဒီးတၢ်ကတိၤလၢခံန့ၣ် ယအဲၣ်ဒိးတဲကဒ်အံၤလီၤ. တဲဒၣ်ဒ်လဲၣ်, ပှၤကွဲးတၢ်တခါကွဲးဒၣ်ဒ်လဲၣ်, ကစၢ်ခရံာ်အိၣ်ဒီးအပျဲၢ်အဘီၣ်မ့ၢ်နီၤ, ကစၢ်ခရံာ်အိၣ်ဒီးအပျဲၢ်အဘီၣ် 12 ဂၤမ့ၢ်နီၤ, အဝဲန့ၣ်ပသ့ၣ်ညါအီၤနီၤ. ကစၢ်ခရံာ်ဒီးအပျဲၢ်အဘီၣ် 12 ဂၤအံၤန့ၣ်န့ၣ် တနံၤတခီန့ၣ်န့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်တဲ, အခဲန့ၣ်ပကဘၣ်လဲၤတၢ်လီၤ. အဃိသတးဒီး စီၤလၢၢ်တဂၤခံဖျၢၣ် တဲဝဲဒၣ်, စီၤလၢၢ်တဂၤခံဖျၢၣ် တဲဝဲဒၣ်. တဘျီဃီန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် စိာ်ထီၣ်လၢၢ်တဂၤခံဖျၢၣ်ခံဖျၢၣ် ဒ်သိးကစၢ်ခရံာ်မၢလီၤအသီဒ်အစိာ်ဝဲဒၣ်အသီန့ၣ်န့ၣ်, ဒ်သိးအပိာ်မၢ်ဝဲဒၣ်အသီန့ၣ်န့ၣ်စိာ်ဝဲဒၣ်. ဘၣ်ဆၣ်ဒီးလၢအပျဲၢ်အဘီၣ်အကျါလၢမ့ၢ်ဒၣ်စီၤယူဒၤအံၣ်စကၤရံးအိၣ်တခီန့ၣ်န့ၣ် အဝဲန့ၣ်တၢ်ကၢၣ်အသးလၢကဘၣ်စိာ်တၢ်န့ၣ်န့ၣ် စိာ်ဝဲဒၣ်လၢၢ်ဆံးဆံးဖိခံဖျၢၣ်, စိာ်ဝဲလၢၢ်ဆံးဆံးဖိခံဖျၢၣ်န့ၣ် လဲၤတၢ်တဲဝဲဒၣ်န့ၣ် ဖဲလၢလဲၤတၢ်ဆၢကတီၢ်တုၤလၢမုၢ်ထူၣ်တဘျီန့ၣ်န့ၣ် ကစၢ်ခရံာ်တဲဒ်လဲၣ်န့ၣ်န့ၣ် အခဲန့ၣ်ဟဲစိာ်သုလၢၢ်လီၤန့ၣ်န့ၣ်, ပဟဲစိာ်ပာ်လၢကစၢ်ခရံာ်မဲာ်ညါတဂၤတဂၤတဂၤလီၤန့ၣ် ကစၢ်ခရံာ်ဆိၣ်ဂ့ၤ, ကစၢ်ခရံာ်ဆိၣ်ဂ့ၤတၢ်တဘျီန့ၣ် လၢၢ်ဟဲကဲထီၣ်လၢကိၣ်မ့ၢ်နီၤ, ဟဲကဲထီၣ်လၢကိၣ်သိး ဟဲကဲထီၣ်ပိာ်မုၣ်န့ၣ် ဖးဒိၣ်တလိၣ်တလိၣ်ဒီး အဝဲန့ၣ်အီၣ် အပျဲၢ်ဘီၣ်အီၣ်တဂၤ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  လၢအီၣ်လၢအီၣ်လီၤ. ဘၣ်လၢအကျါန့ၣ်န့ၣ် ယူဒၤအံၣ်စကၤရံးအီၤန့ၣ် အဝဲစိာ်ဝဲလၢၢ်ဆံးဆံးဖိအဃိသတးန့ၣ်န့ၣ် အီၣ်မးတလၢအီၣ်န့ၣ်နီၤ, ပံတံတံဖိလၢၢ်ဖိခံဖျၢၣ်အီၣ်တလၢအီၣ်နီၤ. ဝံၤတဘျီန့ၣ်န့ၣ် အဝဲတၢ်ကီတၢ်ခဲဘၣ်မး, နာ်သက့ဒီးအဝဲက့ၤလီၤ, အဝဲဒီးကစၢ်ခရံာ်ဒီးပျဲၢ်ဘီၣ်က့ၤလီၤ. တုၤက့ၤတုၤတဘျီန့ၣ်န့ၣ် လၢလီၢ်ခံတဘျီန့ၣ်န့ၣ် ကစၢ်ခရံာ်တဲကဒီးလီၤ, အခဲန့ၣ်ဘၣ်လဲၤကဒီးတၢ်, စိာ်လၢၢ်တဂၤခံဖျၢၣ် အပျဲၢ်ဘီၣ်လၢအဂၤသ့ၣ်တဖၣ်ဒ်ယတဲမုၢ်ကီၢ်သိးလီၤ အဝဲစိာ်ဒီးလၢၢ်တဂၤခံဖျၢၣ်ခံဖျၢၣ်ကျါ. တဘျီန့ၣ်န့ၣ် ယူဒၤအံၣ်စကၤရံးအီၤန့ၣ် အဝဲဆိကမိၣ်ဝဲဒၣ်, ယမ့ၢ်စိာ်လၢၢ်ဆံးဆံးဖိဝဲန့ၣ်န့ၣ် မ့ၢ်ဟဲကဲထီၣ်လၢကိၣ်ခီန့ၣ်န့ၣ် အိၣ်ဒၣ်ဆံးဆံးဖိအီၣ်တလၢဘၣ်. အဝဲယမ့ၢ်ဘၣ်ဒီးအဝဲန့ၣ်မၤတၢ်ဒ်လဲၣ်စ့ၢ်ကီးန့ၣ်န့ၣ် အဝဲစိာ်ဝဲဒၣ်လၢၢ် န့ၣ်န့ၣ် စိာ်ဝဲဒၣ် ဒ်န့ၣ် စိာ်ဝဲလၢၢ်ဖးဒိၣ်ဒိၣ်ခံဖျၢၣ်, စိာ်ဝဲဒၣ်လၢၢ်ဖးဒိၣ်ဒိၣ်ခံဖျၢၣ်ဘျီန့ၣ် အဝဲလဲၤ မ့မ့ၢ်လၢအပျဲၢ်ဘီၣ်ဂၤန့ၣ် စိာ်တဂၤတဖျၢၣ်တဂၤလၢပိာ်မၢ် ဒ်သိးလၢအပူၤကွံာ်စိာ်လီၤ. အဝဲစိာ်လၢၢ်ဖးဒိၣ်ဒိၣ်ခံဖျၢၣ်, ကစၢ်ခရံာ်မ့ၢ်စိာ်မ့ၢ်ကဲထီၣ်လၢကိၣ်ဒီး အီၣ်လၢအီၣ်လၢအီၣ်ဝဲဒၣ် အတၢ်ဆိကမိၣ်န့ၣ်ဟဲသးဒ်န့ၣ်. တဘျီန့ၣ်တုၤလၢအဝဲဒၣ် လဲၤလၢကျဲတဘျီန့ၣ်န့ၣ် တုၤလၢတၢ်ဆၢကတီၢ်ဘၣ်လၢမုၢ်ထူၣ်ဘျီန့ၣ်န့ၣ် ကစၢ်ခရံာ်တဲဒ်အံၤ တဲဝဲပျဲၢ်ဘီၣ်န့ၣ်န့ၣ်, သုလဲၤလၢသုအစိၤန့ၣ်န့ၣ် အခဲအံၤန့ၣ် သုဆၢကတီၢ်ဒီးကွံာ်အီၤလၢသုမဲာ်ညါန့ၣ်, ကွံာ်အီၤလၢသုမဲာ်ညါန့ၣ် ဖဲလၢသုကွံာ်တုၤအလီၢ်န့ၣ်န့ၣ် မ့ၢ်တၢ်လီၢ်လၢသုမၤန့ၢ်ဘၣ်အီၤန့ၣ်လီၤ. တဘျီဃီဒီးပှၤကွံာ်ပှၤလၢာ်တဂၤတဂၤလဲၤဖးယံာ်ဖးယံာ်န့ၣ်, လၢအကျါ ယူဒၤအံၣ်စကၤရီန့ၣ် စိာ်လၢာ်ဖးဒိၣ်ဒိၣ်န့ၣ်, ဖးဒိၣ်ဒိၣ်ဒီးနကွံာ်မးတဖျီန့ၣ် ကွံာ်လီၤတဲာ်ဒၣ်ဖဲအခီၣ်ထံးဖဲန့ၣ် လီၤတဲာ်ခီၣ်ထံးန့ၣ် အတၢ်လီၢ်လၢဝဲဒၣ်ဂီၤအံၤဖိလီၤ, အံၤဖိလီၤ. ဝံၤလီၢ်ခံတဘျီလၢခံအိၣ်ဒ်လၢခံကတၢၢ်တဘျီန့ၣ်န့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟးထီၣ်ကဒီးလီၤ. ဟးထီၣ်ကဒီးဒီး အတဲမၤလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် စိာ်လၢာ်ဒ်အံၤ, စိာ်လၢာ်တဂၤခံဖျၢၣ်လီၤ. ဖဲန့ၣ်လီၤန့ၣ် ယူဒၤအံၣ်စကၤရီ အတၢ်ဆိကမိၣ်ဟဲထီၣ်ဒ်လဲၣ်သိးန့ၣ်န့ၣ် ယမ့ၢ်စိာ်လၢာ် အဖးဒိၣ်ဒိၣ်ဝဲန့ၣ်န့ၣ် ကစၢ်ခရံာ်မ့ၢ်ဆိၣ်ဂ့ၤမ့ၢ်ကဲလၢကိၣ်န့ၣ် ယအီၣ်ဘၣ်လၢအီၣ်လၢအီလီၤ. ဒ်သိးစ့ၢ်ကီးန့ၣ် ယမ့ၢ်စိာ်လၢာ်ဆံးဖိန့ၣ်န့ၣ် ယမ့ၢ်ဘၣ်ကွံာ်အီၤတခီန့ၣ် ဖျိဖးယံာ်ဖးယံာ်လီၤ. အဃိ အဝဲစိာ်ဝဲလၢာ်အဒိၣ်တဖျၢၣ်အဆံးတဖျၢၣ်လီၤ. အဆံးဖျၢၣ်ဆံးဖိအဒိၣ်ဖျၢၣ်ဖးဒိၣ်ဒိၣ်န့ၣ်မ့ၢ်နီၤ. နာ်သက့ဒီး မ့မ့ၢ်လၢ အဝဲဒၣ် အဂၤန့ၣ် စိာ်ဒၣ်ဒ်အစိာ်ဝဲပိာ်မၣ်အသီန့ၣ်လီၤ. ဖဲတတုၤလၢတၢ်ဆၢကတီၢ်တုၤလၢ အဝဲဒၣ်တၢ်လဲၤတၢ်လၢတုၤလၢမုၢ်ထူၣ်ဘျီန့ၣ်န့ၣ် ကစၢ်အလဲၤတုၤလီၤန့ၣ်န့ၣ် လဲၤဂီၤဒီးခီကတၢ်ဆူမဲာ်ညါန့ၣ် ဘၣ်လၢတၢ်ဆူၣ်တၢ်မဲအကျါ ဘၣ်လၢတၢ်ဆူၣ်တၢ်မဲအကျါအဃိသတးန့ၣ်န့ၣ် ကစၢ်ခရံာ်တဲ ဟဲစိာ်သုလၢာ်န့ၣ်န့ၣ် အဝဲန့ၣ်ဟဲပာ်လီၤဘျီန့ၣ်န့ၣ် ကစၢ်ခရံာ်ဆိၣ်ဂ့ၤဒီးဟဲကဲအီၤလၢခီၣ်ဖံးတခိၣ်တခိၣ်တခိၣ်ဒီး အဝဲသ့ၣ်န့ၣ် ဒိးထီၣ်ဝဲတဂၤတဂၤဒီးခီဝဲဒၣ်တၢ်ဆူၣ်တၢ်မဲလီၤ. ဘၣ်ဆၣ်လၢအကျါလၢ ယူဒၤအံၣ်စကၤရီန့ၣ်န့ၣ် အဝဲလၢာ်ချ့ဒီးဟဲကဲအီၤလၢခီၣ်ဖံးတခီန့ၣ် တခီန့ၣ်န့ၣ် ဒိးဝဲမးတဘၣ်န့ၣ် ဆံးဆံးဖိဒိးတဘၣ်ခီဘၣ် တခီဖးဒိၣ်ဒိၣ်ကဒီးဒိးတဘၣ် တဘၣ်နီတခီခီနီၤ. အဃိသတးဒီးတၢ်လၢအဲၣ်ဒိးတဲန့ၣ်န့ၣ် လံာ်စီဆှံတဲလၢ သုတၢ်ဆိကမိၣ်န့ၣ် တမ့ၢ်ယတၢ်ဆိကမိၣ်ဘၣ်, ဒီးသုကျဲန့ၣ်တမ့ၢ်ယကျဲဘၣ်. ဒ်မူခိၣ်ထီန့ၢ်ဟီၣ်ခိၣ်အသိးန့ၣ်န့ၣ် ယတၢ်ဆိကမိၣ်န့ၣ် ထီန့ၢ်သုတၢ်ဆိကမိၣ်ဒီး ဒ်န့ၣ်အသိးလီၤ. အဃိသတးန့ၣ်န့ၣ် ဒီးယအဲၣ်ဒိးတဲန့ၣ်နီၤ တၢ်ဆိၣ်ဂ့ၤလၢပဃုအီၤဆၢကတီၢ်မုၢ်မဆါတနံၤညါန့ၣ်န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်ပှၤဒီး ဆၢကတီၢ်မုၢ်မဆါန့ၣ် ပှၤဟီၣ်ခိၣ်ဖိလၢဃုဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအကျဲလၢ ဆၢကတီၢ်မုၢ်မဆါန့ၣ် ခီဖျိလၢတနၢ်ပၢၢ်တၢ်ဆိၣ်ဂ့ၤအကျဲ တၢ်ဆိၣ်ဂ့ၤအတၢ်ခူသူၣ်ပတနၢ်ပၢၢ်အီၤဘၣ်အဃိသတးန့ၣ်န့ၣ် တၢ်ဘျုးတၢ်ဖှိၣ်မ့ၢ်ဂ့ၤ တၢ်ဆိၣ်ဂ့ၤလၢပကြၢးဒိးန့ၢ်အီၤမ့ၢ်ဂ့ၤန့ၣ်န့ၣ် ပဒိးန့ၢ်အီၤတသ့ဘၣ်ခီဖျိလၢ ပတၢ်ဆိကမိၣ်ဒ်ပနီၢ်ကစၢ်ပတၢ်ဆိကမိၣ်အသိးန့ၣ်လီၤ. ပမ့ၢ်ပာ်ဖှိၣ်ဒီးပတၢ်ဆိကမိၣ် ပမ့ၢ်ပာ်ဖှိၣ်ဒီးပတၢ်ထံၣ် ဒီးပကစၢ်ယွၤလံ လၢအတၢ်ထံၣ်တၢ်ဆိကမိၣ် ဒ်လံာ်ယဲၢ်မိၤၡ့အဆၢဖးဒိၣ်ခံဃိးအဆၢဖိခံတုၤလၢနွံ လၢပမ့ၢ် အန့ၣ်မ့ၢ် ဒိကနၣ်ပကစၢ်ယွၤအကလုၢ်ဒီး လဲၤတၢ်လၢကစၢ်ယွၤအကလုၢ်ကထါအပူၤအဃိသတးန့ၣ် တၢ်ဆိၣ်ဂ့ၤလၢပကြၢးဒိးန့ၢ်အီၤ တၢ်ဆိၣ်ဂ့ၤလၢအကဘၣ်ပှၤအဂီၢ်န့ၣ်န့ၣ် ဘၣ်ပှၤတကးဘၣ်န့ၣ်န့ၣ် ကလူၤပှၤတုၤလၢအချုးန့ၢ်ပှၤန့ၣ်န့ၣ် မ့ၢ်တဂီၤညါအံၤ ကစၢ်ယွၤကလုၢ်ကထါလၢပမၤလိသကိးန့ၣ်လီၤ. ကစၢ်ယွၤကလုၢ်ကထါလၢပမၤလိသကိးတဂီၤညါန့ၣ် မ့ၢ်ဒၣ်တၢ်ညီညီဖိန့ၣ်လီၤ. အဃိသတးဒီး ပဆၢဂ့ၤဆၢဝါလိာ်သကိး ပဒီပုၢ်ဒီဝဲၢ်ကိးဂၤဒဲး လၢပမၤလိသကိးကစၢ်ကလုၢ်ကထါလၢဂီၤထီၣ်ဆၢ ပှၤလၢအမၤလိသကိးကစၢ်ကလုၢ်ကထါ လၢဂီၤထီၣ်ဆၢကတီၢ်နၣ်ရံၣ်ကိးဂၤဒဲး လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ လၢထံဂုၤကီၢ်ဂၤမ့ၢ်ဂ့ၤန့ၣ် ပကဆိကမိၣ်ဒီးမၤလိအါထီၣ်ဒီးဃုသ့ၣ်ညါနၢ်ပၢၢ်အါထီၣ်ဘၣ်ဃးဒီး တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤအကျဲ လၢဂီၤထီၣ်ဆၢကတီၢ်နၣ်ရံၣ်ဝဲန့ၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤယွၤအပှၤမုၣ်ကိးဂၤဒဲး လၢလၢပှဲၤပှဲၤထူထူတီၤတီၤန့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်မးလီၤ. လၢတဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ယနာ်သပှၢ်ကတၢၢ်လီၤ. ကကဲထီၣ်က့ၤအသးအတၢ်ဂံၢ်တၢ်ဘါ လၢပဝဲ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပစံးဘျုးဘၣ်အီၤဒိၣ်မးလီၤ. ဒ်န့ၣ်အသိး အခဲအံၤ ပကလဲၤဝဲဒၣ်လၢတၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤကစၢ်ယွၤ လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီး လီၤဆီဒၣ်တဂီၤညါအံၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဒီးပှၤလၢမၤသကိးတၢ်သ့ၣ်တဖၣ်, ယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤ, အိၣ်လၢတၢ်လီၢ်အါပူၤအါထီၣ်တဂၤဒီးကိးဒံနီၢ်ဂၤဒဲး ဃုာ်ဒီးတၢ်လီၢ်စီဆှံပူၤ, ပစံးဘျုးဘၣ်သုဝဲဒိၣ်မး ဒီးပဆၢဂ့ၤဆၢဝါ ဘၣ်က့ၤ ယွၤပှၤဂီၢ်မုၢ်သ့ၣ်တဖၣ် လၢယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် မ်ကျိၤဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢထူးတီၤမ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤလၢတၢ်ထုကဖၣ်အဂ့ၢ်န့ၣ်ဒီး ပကသ့ၣ်နီၣ်ဘၣ်က့ၤ ပှၤလၢချုးန့ၢ်ဘၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် လီၤဆီဒၣ်တၢ်အဖိခွါဘျုးဒိၣ်စိ တဂီၤညါအံၤချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်ပမၤမံၤ မၤမံၤသရၣ်မုၣ်အါမုၢ် နီၢ်ကစၢ်ဒၣ်ဝဲခဲအံၤအိၣ်လၢတၢ်ဆါဟံၣ်ဒံးလီၤ. တစံးလီၤဘၣ်တၢ်ဆါဟံၣ်ဒံးဘၣ် တသီခံသီ ကအိၣ်ဘၣ်ဒံးအဃိန့ၣ်ဒီး ပကသ့ၣ်နီၣ်ဘၣ်အဝဲလၢ တၢ်ထုကဖၣ်စ့ၢ်ကီး လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီး ပသူၣ်က့သးပှၢ် မုၢ်တံၢ်ပှၢ်တီၤသ့ၣ်တဖၣ်လၢ ဒ်သးပှၢ်အဆၢကတီၢ် လၢတၢ်ကိၢ်ဆူၣ်အဃိန့ၣ်ဒီး အဝဲသ့ၣ်တဖၣ်ဘၣ်လဲၤခီဖျိဝဲဒၣ်ကိးခဲခဲဃုာ်ဒီးဖိဒံဖိသၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်တဂီၤညါအံၤ ပအိၣ်ဒီး ပသးစၢ်တၢ်အိၣ်ဖှိၣ်သရၣ် ပသရၣ်ဟ့ၣ်သးနီၢ်စၢ်ဒၣ်ဝဲတၢ်လဲၤတၢ်က့ၤအဃိန့ၣ်ဒီး ပကသ့ၣ်နီၣ်ဘၣ်က့ၤစ့ၢ်ကီး ပသရၣ်ဟ့ၣ်သးနီၢ်စၢ်ဒၣ်ဝဲလၢတၢ်လဲၤတၢ်က့ၤ တၢ်ခဲလၢာ်ခဲဆ့ ကလဲၤသးဘၣ်လီၤဘၣ်စးအဂီၢ်န့ၣ် လၢတဂီၤညါအံၤတၢ်ထုကဖၣ် ပသရၣ်ဒိၣ်နီၢ်စၢ်ဒၣ်ဝဲကသ့ၣ်နီၣ်စ့ၢ်ကီး ပဝဲယွၤပှၤမုၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အခဲအံၤ ပဝဲကိးဒံနီၢ်ဂၤဒဲး ပကရူၢ်သကိးပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤ ပသရၣ်ဒိၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲအီၤလၢ ကစၢ်ခရံာ်တၢ်ထုကဖၣ်သးဝံၣ်ဆူနၤ ပသးအခုကလ့ထီၣ်မဲာ်တၢ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဃိန့ၣ် အခဲအံၤ ပဝဲကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကရူၢ်သကိးဝဲပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟံးဒီး တၢ်ထုကဖၣ်အဆၢကတီၢ်. ဘါထုကဖၣ်လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤလၢသးဒိၣ်မး, လၢတနံၤညါအံၤ ကစၢ်ယွၤဟ့ၣ်ပှၤတၢ်အခွဲး လီၤဆီဒၣ်တၢ်တၢ်မူအသါ လၢမတၤမးဟ့ၣ်ပှၤတသ့ဒီးဟ့ၣ်ပှၤတန့ၢ်အံၤဒံးအဃိ, ပဝဲသ့ၣ်တဖၣ်ဒီးနဒုးသ့ၣ်နီၣ်ကဒီးပှၤလၢကစၢ်ယွၤအကလုၢ်ကထါလၢအမ့ၢ်ဒၣ်တၢ်ဘျုးတၢ်ဖှိၣ် ဒီးတၢ်ဆိၣ်ဂ့ၤ ကျေးဇူးတရား န့ၣ် ကောင်းကြီး, ကစၢ်သးဘိယွၤဧၢ, ပသးခု, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ဘၣ်ဆၣ်ပကဘၣ်ကဲထီၣ်က့ၤစ့ၢ်ကီး တၢ်ဆိၣ်ဂ့ၤလၢပှၤဂၤလၢပှၤဂၤကဘၣ်ဘျုးစ့ၢ်ကီး အဃိတၢ်ဘျုးလီၤ. တကဆၢဘၣ် ပှဲၤခွါသရၣ်အစ့လၢတနံၤညါဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးဟံၣ်ဒူၣ်ဃီထၢ ဒီးတၢ်လၢအဝဲဒၣ်ကစၢ်ယွၤဒုးထံၣ်အီၤခဲလၢာ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ နကဆိၣ်ဂ့ၤအီၤ, နကသူအီၤဒိၣ်ဒိၣ်မုၢ်မုၢ်, ဒီးအဒိၣ်ဒီးကမ့ၢ်ကစၢ်တၢ်ဒိသူသပၢၤ လၢအိၣ်ကတဲာ်ကတီၤသးထီဘိလၢဘီမုၢ်တၢ်သးခုကစီၣ်အဂီၢ်, နကဆိၣ်ဂ့ၤအီၤ, နကဖှူအီၤ, ဒီးနကဟ့ၣ်အီၤတၢ်စိတၢ်ကမီၤဟဲလၢထးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. လၢပဝဲလၢကီၢ်မုၢ်ထီၣ်သ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ကစၢ်လၢဂီၤထၢၣ်သၢတၢ်ဘူၣ်တၢ်ဘါအိၣ်ဝဲဒၣ်အသိးန့ၣ်, ပဒီပုၢ်ဝဲၢ်တနီၤလၢကီၢ်မုၢ်နုာ်ဒုးမ့ၢ်ဝဲဒၣ် ဘူၣ်သကိးဘါသကိးတၢ်ဒီးပှၤလၢအဟးတၢ်ဘါ, လၢကစၢ်ယွၤဆှၢဝဲသ့ၣ်ဒီတနံၤညါဝံၤဒီး အဝဲသ့ၣ်တဖၣ်က့ၤလၢဟါခီဆၢကတီၢ်တၢ်စံးဘျုးန့ၣ်လီၤ. ဒ်လဲၣ်ဂ့ၤ, ဒ်လဲၣ်ဂ့ၤ, ပစံးဘျုးကစၢ်ယွၤ လၢပအိၣ်ဘၣ်လၢအမဲာ်ညါ လၢဒိကနၣ်အကလုၢ်ကထါလၢအမ့ၢ်ဒၣ်ကျဲတၢ်ခူသူၣ်တဘိလၢပကဘၣ်ဆိၣ်ဂ့ၤဆိၣ်ဝါလၢဝ့ၢ်ပူၤ လၢနိုင်ငံခြား လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ ကယဲၢ်မ့ၢ်ပစုထံၣ်န့ၢ်တၢ်ဖံးတၢ်မၤ ပကအိၣ်လီၤဃ့ၢ်ကူအိၣ် အဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, တနံၤညါအံၤပအိၣ်ဒီးအဖိခွါဘျုးဒိၣ်စိ လၢဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 15 နံၣ်တီတီ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသး နနာ်ဘၣ်ဘျုးဘၣ်ဆိၣ်ဂ့ၤပှဲၤဂံၢ်ပှဲၤဘါအိၣ်ဆူၣ်ချ့, ဒ်မ့ၢ်ကစၢ်အဖိခွါသးစၢ်လၢလုၢ်ထီၣ်တ့ၢ်တၢ်လၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢတၢ်ဒ့တၢ်အူတပၤစ့ၢ်ကီးအဃိ ပသးခုလီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်တၢ်မၤလိမၤဒိး တၢ်ဒိၣ်ထီၣ်ဆူညါသ့ၣ်တမ့ၢ်ဒီးထဲနီၢ်ခိတၢ်ဒိၣ် ကဒိၣ်ထီၣ်လၢဒီခိဒီးနီၢ်သးဒီးဘၣ်ဘျုးဘၣ်ဆိၣ်လၢနၤ ခီဖျိလၢကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤလၢအဂီၢ်န့ၣ်တက့ၢ်. ဒီပုၢ်ဝဲၢ်လၢအိၣ်ဖျဲၣ်လၢလါအ့ဖြ့ၣ်ပီကိးဂၤဒဲး နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီပုၢ်ဝဲၢ်လၢချုးန့ၢ်တၢ်တ့တၢ်ဖျီတၢ်စံးဘျုးကိးဒူၣ်ဒဲး ကဘၣ်ဆိၣ်ဂ့ၤဆိၣ်ဝါ, လဲၤသကိးတၢ်ဆူညါထွဲဘၣ်ထွဲဘၣ်ပှဲၤဒီးတၢ်သးခု ဒီးဒိၣ်ဒီးကစၢ်သးဘိယွၤဧၢ, ပဝဲလၢတချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပဝဲသ့ၣ်တဖၣ်ပပိာ်စံးဘျုးယွၤလီၤ. အဂ့ၢ်ဒ်လဲၣ် ပတမ့ၢ် birthday ဘၣ်ဆၣ် ပအိၣ်ဒီး birthday လၢပသးဘၣ်ဒံး လၢပဘၣ်စံးဘျုးကစၢ်ယွၤအဃိန့ၣ်လီၤ. ကစၢ်သးဘိယွၤဧၢ, ပလၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဆၢမၤတၢ်ဂ့ၤဒ်အိၣ်ဒီးပှၤပှဲၤပှဲၤလီၤ. အခံဒီးမၤပဆိကမိၣ်ဘၣ်မၤတၢ်မနုၤလဲၣ် ဘၣ်မၤဂ့ၤတၢ်ဒ်လဲၣ်, ဘၣ်ဆၣ်တၢ်အၢလၢပတဆိကမိၣ်န့ၣ် ပမၤကမၣ်ဘၣ်ကစၢ်ယွၤ လၢကျဲအါမံၤအါမံၤ အဃိကစၢ်သးဘိယွၤဧၢ, ပလၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးတူၢ်လိာ်ပှၤဒ်ပတၢ်မ့ၢ်တၢ်တဂ့ၤ, တူၢ်လိာ်ပှၤဒ်နမဲာ်ပှၤဖိသ့ၣ်တဖၣ်, ဒီးဒိၣ်ဒီးကစၢ်ဧၢ, ပတၢ်ဃ့သုတမ့ၢ်ပတၢ်သးလီတဂ့ၤ, မ့မ့ၢ်ကမ့ၢ်တၢ်ဘၣ်ကစၢ်သးပျဲနသးစီဆှံမၤတၢ်မျးကယၤပှဲၤပှဲၤ, လၢတၢ်ဃ့သုကညး လၢဆၢကတီၢ်ဒီးနၣ်ရံၣ်ခဲအံၤ, နကလုၢ်ကထါဒ်စံးဝဲထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤန့ၣ် ယကအိၣ်လၢအသိး, ဒီးကစၢ်သးဘိယွၤဧၢ, အခဲအံၤပပာ်ဖှိၣ်ထီၣ်ပသးကအိၣ်လၢ 200 300 လၢတၢ်ဘူၣ်တၢ်ဘါ, ကစၢ်သးဘိယွၤဧၢ, တၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. အဃိတနံၤအံၤ တၢ်ထုကဖၣ်လၢတၢ်သးတဖျၢၣ်ဃီလၢအမ့ၢ်တၢ်ထိၣ်စှၤလီၤသးလၢကစၢ်အမဲာ်ညါအံၤန့ၣ် မ့ၢ်တတ့ထီၣ်ဘၣ်ကစၢ်ယွၤအတၢ်ထိၣ်ဘၣ်ဒီး, ယူာ်ထီထီၣ်ပှၤဒ်သိးတနံၤအံၤကစၢ်ယွၤမၤတၢ်ဒီးပှၤမျးကယၤပှဲၤပှဲၤကသ့, ဒ်န့ၣ်အသိးပမၤသကိးတၢ်လီၤလးဒီးကစၢ်ယွၤကသ့လၢပှၤနစၤရ့းဖိယ့ၣ်ၡူးခရံာ်မံၤ တနံၤအံၤပလုၢ်ထီၣ်တၢ်ခဲလၢာ်ဆူနၤလီၤ. ပစံးဘျုးက့ၤကစၢ်ယွၤ နဆှၢပှၤ လါတလါညါအံၤ အလၢာ်အလါအနွံန့ၣ်လီၤ. ဒီးကစၢ်သးဘိယွၤဧၢ, ပစံးဘျုးဆိကစၢ်ယွၤအဒိၣ်မး လၢကစၢ်ယွၤဆှၢပှၤလၢအစု တမ့ၢ်လံာ်နံၣ်လံာ်လါလၢာ်ကွံာ်တသီတသီဘၣ်. မ့မ့ၢ်ကစၢ်ယွၤဆှၢပှၤလၢအစုအဃိန့ၣ် ပဝဲသ့ၣ်တဖၣ် ဒ်ယံာ်ထီၣ် ပကမ့ၢ်ပှၤလၢယွၤအလၤကပီၤအိၣ်ဖျါထီၣ်အဂီၢ်အဃိန့ၣ်, တၢ်ဘျုးဒိၣ်မးလၢနပာ်မူပှၤ လၢပကမူဘၣ်လၢကစၢ်ယွၤအလၤကပီၤအဃိန့ၣ်လီၤ. ကစၢ်ဧၢ, ဆၢဂ့ၤဘၣ်ကစၢ်ဖိမုၣ်ဖိခွါ ဒ်ကစၢ်ကလုၢ်ကထါအသိးလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသုးက့သးပှၢ်သ့ၣ်တဖၣ်အသိးန့ၣ်, ပထံၣ်ဘၣ်သုးက့သးပှၢ်သ့ၣ်တဖၣ်လၢသရိာ်စိမိၤအပူၤ အဘူးကတၢၢ်အမိၢ်လၢဒ့န့ၢ်ပှၤတၢ် ကစၢ်ယွၤနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အိၣ်လၢသးပှၢ်ဆၢကတီၢ်လံ, ဘၣ်ဆၣ်ကစၢ်န့ၢ်အီၤတၢ်ဂံၢ်တၢ်ဘါ တၢ်စိကမီၤခူသူၣ်အိၣ်ဆူၣ်အိၣ်ချ့ဒ့တၢ်စံးထီၣ်ပတြၢၤကစၢ်ယွၤကဲ, ဆိၣ်ဂ့ၤအီၤ, ဒီးအဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးအန့ၣ်တဘိ ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါကိးမုၢ်ဂီၤဒဲး ပထံၣ်ဘၣ်လၢသရိာ်စိမိၤပူၤဒီးအခီၣ်လ့ၢ်ခိၣ် အခီၣ်ပူၤလီၤဆါတဆံးတက့ၢ်လၢအမၤတံာ်တာ်လၢအခီၣ်မဲာ်ချံကပၤဖဲန့ၣ်ဒုးအိၣ်လီၤ. ကစၢ်သးဘၣ်ကွဲးဘၣ်ကါဝဲဒၣ်, ဒီးခဲဒုးကစၢ်ဧၢ, နဘျုးနဖှိၣ်ဃိကိးညါလီၤ, မ့ၢ်ထီၣ်, ဒီးပသးခုဒိၣ်မးလၢကစၢ်ကမၤဘျါက့ၤတၢ်ဆူးတၢ်ဆါအံၤန့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢပထံၣ်ဘၣ်လၢ Zoom meeting အပူၤ, ပဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘၣ်ကိးမုၢ်ဂီၤလီၤ. အဖံအိၣ်ဒီး cholesterol တၢ်ဆူးတၢ်ဆါတဆံးတက့ၢ်ဒၣ်လဲာ်လီၤ. ဘၣ်ဆၣ်မ့ၢ်မိၢ်မ့ၢ်ဖံတဂၤ လၢကဲထီၣ်ဒိၣ်ထီၣ်ထီမး ကိးဆၢကိးကတီၢ်ဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါ လၢကစၢ်ယွၤအမဲာ်ညါ လၢတၢ်ရ့ဒီးကစၢ်အဃိ နကဆိၣ်ဂ့ၤဘၣ်အီၤ, အိၣ်ဒီးဖိမုၣ်ဖိခွါသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ်အကျါန့ၣ်, ပဆၢဂ့ၤဘၣ်ဖိခွါ Bradley လၢတဟးဘူးနီတကါဒံးဘၣ်, အိၣ်ဒံးတၢ်လၢ wheelchair အဖီခိၣ်, လၢကစၢ်ယွၤအစိကမီၤကလီၤဘၣ်လၢအလိၤ, လၢပှၤနစၤရ့းဖိယ့ၣ်ၡူးခရံာ်ဖိခွါတဂၤဟးထီၣ်က့ၤလီၤက့ၤကန့ၢ်, ပနာ်လီၤ ပကစၢ်လၢပဘါအီၤအံၤန့ၣ် မ့ၢ်ကစၢ်လၢတၢ်သ့တၢ်လၢာ်လီၤ. တနံၤအံၤပှၤကညီမၤတၢ်တသ့အိၣ်, ဘၣ်ဆၣ်တနံၤအံၤတၢ်တသ့တအိၣ်ဒီးကစၢ်ယွၤဘၣ်အဃိလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ညါမုၢ်လၢထံမိၢ်ဒီးဒူၣ်ဖိထၢဖိ ပထံၣ်ဘၣ်ခီ မုၢ်ဂီၤလီၤမ့ၢ်မိၢ်လၢအသးဖှံတၢ်ထီဘိတဘိယူၢ်ဃီ နကဆိၣ်ဂ့ၤအီၤ, ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ပထံၣ်ဘၣ်စ့ၢ်ကီးဒၣ် ဒီးကၠံ ကစၢ်နံၣ် 90 လံ အိၣ်လၢကစၢ်ယွၤအမဲာ်ညါကိးမုၢ်ဂီၤလီၤ ကစၢ်သးတဘီဘီဒ်ကနၢ်ဟူတၢ်လီၤ. အါတက့ၢ်ဘၣ်ကွၢ်ဆၢၣ်ဒီးနၢ်ကလံၤထီၣ်သ့ၣ်တဖၣ်, မဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပတံၤတီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်မိၢ်သးပှၢ်မ့ၢ်ဂ့ၤ မံၤပှၢ်ပိာ်မုၣ်သးပှၢ်မ့ၢ်ဂ့ၤ နကဆိၣ်ဂ့ၤအီၤဒီးအဝဲသ့ၣ်ဟံၣ်ဖိဃီဖိလၢ မ့ၢ်ပှၤလၢအဲၣ်နၤပျံၤနၤ အိၣ်လၢတၢ်ဆါဟံၣ်ဒီးဘါယွၤ အိၣ်လၢဟံၣ်ဒီးဘါယွၤ လဲၤတၢ်ဒီးဘါယွၤ, ပမၤလိန့ၢ်တၢ်ဒိၣ်မးလၢတံၤဖိဒူၣ်ဖိထၢဖိသ့ၣ်တဒူၣ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဖံဖံလၢ်ထူဒီးဒူၣ်ဖိထၢဖိ, ပထံၣ်ဘၣ်အိၣ်လၢကစၢ်ယွၤမဲာ်ညါကိးမုၢ်ဂီၤလီၤ. အဖံဒီးအဖုဒုးကစၢ်ဘျုးလဲၤခီဖျိဘၣ်နံၣ် 50 တၢ်တ့တၢ်ဖျီဂ့ၤဂ့ၤကလဲာ်, ဒီးပဆှၢလၢကချုးန့ၢ်ဒီး 75 နံၣ်တၢ်တ့တၢ်ဖျီဒီးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဃုာ်ဒီးဖိလံၤသ့ၣ်တဖၣ်လၢအဘၣ်ထွဲဒီးကိးဂၤဒဲး ဆိၣ်ဂ့ၤဖုပီဒီးဖံအစံဒူၣ်ဖိထၢဖိကစၢ်ဧၢ, နဘျုးနဖှိၣ်လီၤ. နပာ်ဖှိၣ်ဝဲသ့ၣ်တဖၣ်လဲၤသကိးတၢ်ဒ်ကစၢ်ဖိမုၣ်ဖိခွါသ့ၣ်တဖၣ်ဒီးလၢတၢ်လိၣ်မၤခဲလၢာ် နကဆိၣ်ဂ့ၤအီၤ, ဖုအိၣ်ဒီး gout တၢ်ဆူးတၢ်ဆါလၢမၤတံာ်တာ်တဆံးတက့ၢ် ကစၢ်ကမၤဘျါက့ၤဆိၣ်ဂ့ၤဘၣ်ဖံဂိၢ်ဆူၣ်ချ့ ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပအိၣ်ဒီးညါစၢ်တဖၣ် အမိၢ်ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်သကိးဘါသကိးတၢ်ဒီးပှၤလီၤ. တၢ်သးအံၤတၢ်ဆူးတၢ်ဆါဒ်မၤတံာ်တာ်အီၤတဆံးတက့ၢ်လီၤ. ဘၣ်ဆၣ်မၤနၢၤအီၤဒ်တသ့ဘၣ် ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဖံသီထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဒ်သိးဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၢ်အိၣ်ဆူၣ်ချ့ပှဲၤပှဲၤဘါ ယွၤပကစၢ်ဧၢ, ဆိၣ်ဂ့ၤမၤစၢၤမၤနိ မံၤဝၤပိာ်ခွါ မံၤဝၤပိာ်မုၣ် ဃုာ်ဒီးအပၢ် ဃုာ်ဒီးအဝဲဒၣ်က့ၤတၢ်ဟူးဂဲၤသးစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤဖံဘဲဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဖံအဝဲဒၣ်ဟးတသ့ဘၣ် မဲာ်ချံတထံၣ်တၢ် အိၣ်လၢလီၢ်မံခိၣ်လီၤ. ဘၣ်ဆၣ် န့ၢ်သါဖိသ့ၣ်တဖၣ်လၢအဝဲဒၣ်ကွၢ်မိၣ်ဂ့ၤဒိၣ်မး နကဆိၣ်ဂ့ၤဝဲသ့ၣ်တဖၣ် ဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါအိၣ်ဆူၣ်ချ့ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖံခရံာ်မ့ၢ်ဒီးဖံရံခၣ် ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ, ပကွၢ်လီၤတၢ်သးကညီၤဆူနၤဒီးဘါထုကဖၣ် လၢပညါလၢာ်သီအဂီၢ် ပညါစၢ်ဝါအဂီၢ် နကဟ့ၣ်အီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢဒီးကအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါ ဒီးတကးဒံးဘၣ် ပကအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢ ပဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်အကျါလၢ Zoom meeting ပူၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးဃုာ်ဒီးမိၢ်ပၢ်သးပှၢ်ဒူၣ်ဖိထၢဖိလၢအဘၣ်ထွဲဒီးအီၤ မၤထူဖီဒိၣ်အပၢ်လၢနၢ်ကလံၤထီၣ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤဒီးကအိၣ်ဆူၣ်ချ့ ကနၢ်ဟူက့ၤတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်လီၤ. အဝဲဒၣ် 84 လံ ကစၢ်အဘျုးလီၤ. အိၣ်ဆူၣ်ချ့ဖဲအကြၢး လဲၤထီၣ်က့ၤလီၤမ့ၢ်တန့ၢ်ဘၣ်ဆၣ်လၢတၢ်အိၣ်လၢကစၢ်ယွၤမဲာ်ညါလၢတၢ်ထုကဖၣ်န့ၣ် တလီၤတူာ်လီၤကာ်နီတဘျီဘၣ်. ဘူၣ်သကိးဘါသကိးတၢ်ဒီးပှၤထီဘိလီၤ. နကဆိၣ်ဂ့ၤဘၣ်ဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ 86 လံ. နကဆိၣ်ဂ့ၤအီၤ အဝဲကဝီၤကလံၤမၤတံာ်တာ်အီၤ လီၤဆံးက့ၤတၢ်ဆူးတၢ်ဆါအိၣ်လၢမၤတံာ်တာ် ဘါထုကဖၣ်လၢကစၢ်ဧၢ နဆိကမိၣ်ကလီၤဘၣ်လၢလိၤမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒံး ဖံဆါဘါထုကဖၣ်လၢအဂီၢ်လီၤ 93 လံ. တကးဒံးဘၣ်ကစၢ်သးဘိယွၤ အဝဲအိၣ်ဒံးတၢ်အၢၣ်လီၤလီၤတံၢ်လီၤဆဲး မိၢ်မုၢ်နံၤဘၣ်ဟဲအုၣ်သး 93 နံၣ် မ့မ့ၢ် 39 နံၣ် ပတတဲဘၣ်ဆၣ်ကစၢ်ဧၢ နတၢ်ဆိၣ်ဂ့ၤန့ၣ် ဒ်နဆိၣ်ဂ့ၤဒၣ်စီၤကၤလံၤဒီးစီၤယိၤၡူအသိးန့ၣ် အန့ၣ်တက့ၢ် အ 20 လံ အမဲာ်တယုၢ်ဘၣ် အတၢ်ဂံၢ်တၢ်ဘါတလီၤစၢ်ဘၣ်အဃိန့ၣ် ကစၢ်သးဘိယွၤဧၢ, နက့ၤထုးကွၢ်ထွဲပၢဆှၢဘၣ် တနံၤညါအံၤဖံ ဒီးပုၢ်ပိာ်မုၣ်လၢမဲာ်ချံတထံၣ်တၢ်စ့ၢ်ကီး နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်စ့ၢ်ကီး လၢသူၣ်က့သးပှၢ်သ့ၣ်တဖၣ်အဂီၢ်, လၢအိၣ်လၢကစၢ်မဲာ်ညါ, လီၤဆီဒၣ်တၢ် ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, အဖံမ့ၢ်ရံလၢမ့ၢ်ပတံၤသရၣ်စီၤဝါမါ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်လုၢ်ထူဖံ အဝဲဒၣ်အိၣ်ဒီးစုခုၣ်ခီၣ်ခုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အၣ်တ့ၣ်မူမူ နကဟ့ၣ်အီၤတၢ်ဂံၢ်တၢ်ဘါ အၣ်တ့ၣ်မ့ၢ်ရံ နကဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤဘၣ် အညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်ဂီၤလီၤ အိၣ်ဒီးစံးဆၢသူၣ်ဆၢတၢ်ကယၢၢ်, ပထံၣ်ဘၣ်မ့ၢ်မိၢ်တဂၤလၢ ထိၣ်ကဆှၣ်လီၤသးလၢကစၢ်မဲာ်ညါထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပညါဟူမိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. အဝဲဒူၣ်ဖိထၢဖိသ့ၣ်တဖၣ်စ့ၢ်ကီး မ့ၢ်ဒူၣ်ဖိထၢဖိလၢဘိၣ်ဘံလိာ်သးလၢတၢ်ထုကဖၣ်, ဒီးကစၢ်သးဘိယွၤဧၢ, နကဆိၣ်ဂ့ၤညါဟူမိၢ်, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖုတံၤအီဘီ နကဟ့ၣ်အီၤတၢ်ဂံၢ်တၢ်ဘါ နီၣ်ထီၣ်က့ၤသးဂ့ၤဘၣ်ဘၣ်မၤစၢၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢညါအဲၣ်ထံကီၢ်မူဒုဒီးဒူၣ်ဖိထၢဖိသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကိးမုၢ်ဂီၤဒဲးပထံၣ်ဘၣ်အီၤလီၤ. လၢတၢ်ဘူၣ်သကိးဘါသကိး ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်စိတၢ်ကမီၤဟဲခီဖျိသးလၢနၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်ညါဆၢဖိမုၣ်လၢသးပှၢ်အဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤထံခ့ကၠံပၤ ဒ်န့ၣ်အသိးဆိၣ်ဂ့ၤမၤစၢၤ ကောင်းကြီး ပၢ်လၢ 90 ဘျဲၣ် နကဆိၣ်ဂ့ၤအမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံအ့ဖြ့ၣ်မိၢ် ခ့ကစၢ်သးဘိယွၤလၢအိၣ်လၢဝ့ၢ်တကူၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်ဖုသးရဘီပၢ်ဆိၣ်ဂ့ၤအီၤနံၣ် 90 လံ ပှဲၤပှဲၤဘၣ်အိၣ်ဆူၣ်ချ့တကးဒံးဘၣ် ဆိၣ်ဂ့ၤမၤစၢၤစ့ၢ်ကီးဒ် တံၢ်စၣ်ဒံးလၢကလံၤမၤတံာ်တာ်ဖံ အၣ်ဒံးအါၡၢ် ကစၢ်သးဘိလၢဘၣ်အီၣ်တၢ်ဒ်လၢပာ်လီၤ ကလံၤမၤတံာ်တာ်အိၣ်လၢအနံၣ်ဃၣ်ဃၣ်လံ ဆိၣ်ဂ့ၤအီၤဝၤလၢအံးထွဲကွၢ်ထွဲ ဟ့ၣ်အီၤတၢ်သးစူၤလၢပှဲၤတက့ၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လၢအဖံ အမလ့ၣ်ဖံအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကဆိၣ်ဂ့ၤဒီးမၤစၢၤဘၣ်ဒ်လုၢ်ပှ့ၤဒိၣ်အမိၢ်သးပှၢ် ဒ်န့ၣ်အသိး တံၤသကိးဖးလ့မုၢ်ဝၤပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပထံကျိဒိၣ်စ့ပာ်အိၣ်လၢလီၢ်မံခိၣ်လီၤ တထံၣ်တၢ်ဂ့ၤဘၣ်ဒီးကစၢ်သးဘိယွၤဧၢ, လၢသးပှၢ်ဆၢကတီၢ်လံအဃိ, ကစၢ်ပကွၢ်လိာ်တၢ်ဂံၢ်တၢ်ဘါနီၢ်နီၢ်လၢ ခီဖျိကစၢ်သးအိၣ်ဆိးဘၣ်ဟံၣ်ဖိဃီဖိလၢအံးထွဲကွၢ်ထွဲ အကွၢ်ဒဲးကိၣ်ဆိၣ်ချ့ ဘၣ်ဘျုးဘၣ်ဆိၣ်ပှဲၤပှဲၤဘါ ဒီးဒိးပၢဒိးဆှၢသးလၢနၤကသ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးကစၢ်ဖိမုၣ်ခွါလၢယိၤကီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢဘူၣ်သကိးဘါသကိးတၢ်ဒီးပှၤလၢသူၣ်က့သးပှၢ်ဆၢကတီၢ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအဝဲသ့ၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢအဖံဖီဂ့ၤ 80 ဘျဲၣ်မးကလံၤမၤတံာ်တာ်လီၤ. ဖံခူၣ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဖံဖီဒိၣ် ဘါထုကဖၣ်လၢအန့ၣ်နီၢ်လုၢ်ဘါသကိးတၢ်ဒီးပှၤကိးမုၢ်လီၤ. ဆိၣ်ဂ့ၤဘၣ်ဖံလၢအမ့ၢ်ဒၣ်ဖံဒု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတၢ်ဖံးတၢ်မၤလၢဖံးမၤဃုာ်လီၤထီၣ်ဖးလီၤခဲလၢာ်ခဲဆ့ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဖံသရၣ်မုၣ်ခံခ့မၠါ ဘါသကိးတၢ်ဒီးပှၤကိးမုၢ်လီၤ. အဖံမုၢ်ဃါမိၢ် နကဆိၣ်ဂ့ၤအီၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ဖုစီၤရ့ၣ် ဘါထုကဖၣ်လၢအဂီၢ်လၢပသိၣ်ပူၤထံနုာ် ဘါထုကဖၣ်လၢကစၢ်ကမၤဘျါက့ၤ ဆိၣ်ဂ့ၤသရၣ်မုၣ်ထံမၢမိၢ်သးပှၢ်မ့ၢ်ဂ့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဝ့ၢ်စၢၤအဖု ဖးတီအူအဖုတကးဒံးဘၣ် ကစၢ်မ့ၢ်တၢ်ဂ့ၤအဖု ဃုာ်ဒီးဘါထုကဖၣ်စ့ၢ်ကီးလၢဖံပျဲစ့မိၢ်အဂီၢ် ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဖံ ဖဲထူ ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိနဆိၣ်ဂ့ၤဝဲလီၤဒိၣ်မးလီၤ. ကစၢ်သးဘိယွၤအိၣ် 90 ဘျဲၣ်လံ ကွၢ်လံာ်ကဲဒ်မ့ၢ်တၢ်ဆိၣ်ဂ့ၤလီၤ. 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤန့ၣ်တက့ၢ်. ဘၣ်ညါဖီပျုၢ်သ့ၣ်မီၢ်အမိၢ် 94 နံၣ်လံ ဘၣ်ဆၣ်ကစၢ်ပထံၣ်ဘၣ်အဖံလံ ဘၣ်ဆိၣ်ဂ့ၤလီၤဆီလီၤ. ဖုတၢ်ဝါဖုဖံ 95 တဂၤ 94 လံ နကဆိၣ်ဂ့ၤအီၤ ဒ်သိးယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤညါအံၤပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကစၢ်အကလုၢ်ကထါစံးလၢ ဘၣ်ယိၣ်အီၤပာ်ကဲအီၤမုၢ်နံၤကထီထီၣ် သိးန့ၣ်ကစၢ်သူၣ်က့သးပှၢ်သ့ၣ်တဖၣ် ကထံၣ်ဘၣ်အဖိမုၣ်ဖိခွါသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤ ဒိးပၢဒိးဆှၢသးလၢနၤ ဒီးဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးသရၣ်မုၣ်မူခူၣ်ဘါသကိးတၢ်ဒီးပှၤလီၤ. အခဲအံၤတထံၣ်လၢၤပှၤလၢတၢ်ဆါဟံၣ်ဘၣ်, အိၣ်ဒံးလၢ KBC တၢ်ဆါဟံၣ် လၢအဝဲဒၣ်ဘၣ်ထံးထီၣ်ဝဲဒၣ်အပသိၣ်ပူၤထံအိၣ်သ့ၣ်တဖၣ်လီၤ. ကစၢ်ဧၢ, ကစၢ်ဖိမုၣ်တဂၤအံၤဒ်မ့ၢ်ဝဲဒၣ်တၢ်ဒိးစဲးအကီကတီၢ်လၢကမၤန့ၢ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤလီၤ. ဘၣ်လဲၤခီဖျိ cancer တၢ်ဆူးတၢ်ဆါဘၣ်ဆဲးသး ကံၢ်မိၢ်ခံနွံတဘျီဘၣ်က့ၤ ဆဲးက့ၤအသွံၣ်ဝါမ့ၢ်အါထီၣ်ဒီးကစၢ်ဘၣ်ဆဲး ဘၣ်က့ၤတၢ်ဆါအါထီၣ်ကဒီးလၢအပသိၣ်ပူၤထံန့ၣ်လီၤ. ဒီးပမ့ၢ်ကွၢ်ဝဲဒၣ် ပှၤကညီအမဲာ်ဒ်ကစၢ်တၢ်ဆူးတၢ်ဆါသ့ၣ်တဖၣ်အံၤ ကဘျါက့ၤဒ်မ့ၢ်တၢ်လၢအကီလီၤ. ဘၣ်ဆၣ်တနံၤအံၤကစၢ်ဧၢ, တမ့ၢ်ပဝဲသ့ၣ်တဖၣ် ပတန့ၢ်ပသးလၢပှၤကညီဘၣ်, မ့ၢ်ကီပနာ်ကစၢ်ယွၤလီၤ. ပတဂဲၤဆၢထၢၣ်လၢကစၢ်အကလုၢ်ကထါအဃိန့ၣ် ကစၢ်ယွၤဧၢ, နကဒုးအိၣ်ကၢအိၣ်ခိးအီၤ ကိၣ်ဆူၣ်ချ့ဒီးမၤလၤကပီၤနၤ ဆူညါသုတတ့ၢ်စၢ်လီၤဂံၢ်ဘါတဂ့ၤ. တနံၤအံၤမုၣ်ကီၤလံၢ်ဒ်မၤဒ်သိးပကတ့ၢ်စၢ်လီၤ ဘၣ်ဆၣ်ပဝဲမ့ၢ်ပှၤသူၣ်က့သး စူၢ်က့ၤနာ်က့ၤကစၢ်သ့ၣ်တဖၣ်အံၤ ဒ်ယံာ်ထီၣ်ပကဒ်ကျၢၤထီၣ်လၢကစၢ်ယွၤအပူၤအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤဒီးဃ့သူၣ်ကံၢ်ညါထီၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ, နကဆိၣ်ဂ့ၤအီၤ လၢအမ့ၢ်ပှၤသ့ၣ်တဖၣ်လၢကစၢ်ယွၤဘိၣ်ဘံအီၤလၢအဘျုးဒီးကစၢ်သးကဲထီၣ်တၢ်ဆိၣ်ဂ့ၤဆိၣ်ဝါနီၢ်နီၢ်သ့ၣ်တဖၣ် ဒ်မ့ၢ်ဒ်သရၣ်ဒိၣ်စိ နကဆိၣ်ဂ့ၤဖု Reverend စီၤဘီသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ကစၢ်သးဘါထုကဖၣ်လၢအဝဲသ့ၣ်ကအိၣ်ဆူၣ်ချ့ ပှဲၤပှဲၤဘါဒီးမၤလၤကပီၤနၤဆူညါကွံာ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးလီၤဆီဒၣ်တၢ် ပဝဲလၢကစၢ်ဖိမုၣ်ခွါသ့ၣ်တဖၣ်အကျါ ကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ်လၢနာ်ကစၢ်ယွၤလ့ၤတံၢ်လ့ၤတီၤလၢတၢ်ဃ့သူၣ်ကံၢ်ညါတမံၤတမံၤန့ၣ် ပကစၢ်မၤသ့လီၤလၢပှၤနစၤရ့းဖိယ့ၣ်ၡူးခရံာ် တမ့ၢ်လၢပဃိဘၣ်အဃိ ကစၢ်ကမၤဘျါက့ၤ ဒီပုၢ်ဝဲၢ်လၢအိၣ်လၢတၢ်ဆူးတၢ်ဆါလီၤဒ် မၤမံၤစဲလ့ၣ် ပနၢ်ဟူလၢအိၣ်လၢ ICU အဒၢးဒံးလီၤ. ဒ်န့ၣ်သရၣ်မူခိၣ်အိၣ်ဒံးလၢတၢ်ဆါဟံၣ်လီၢ်ဖၢဒံးလီၤ. ဒ်န့ၣ်အသိးဆိၣ်ဂ့ၤဘၣ် တံၤသရၣ်ဒိၣ်သီၣ်ဂီၤမုၢ်ခ့ ဘၣ်ဆဲးဝဲဒၣ် chemo လီၤ. နကဆိၣ်ဂ့ၤဘၣ်ဒီပုၢ်ဝဲၢ်မုၣ် အ့ဘ့းန့စၢ် နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိဘါထုကဖၣ်စ့ၢ်ကီး နကဆိၣ်ဂ့ၤဘၣ်စ့ၢ်ကီးဒ် ယပစီထံ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, တၢ်ဆူးတၢ်ဆါလၢမၤတံာ်တာ်အီၤလၢ အူမၤကံ cancer အဘါထုကဖၣ်, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မဆၢန့ၢ်စ့ ပဒီပုၢ်ဝဲၢ်မုၢ်အဲၣ်သီ ဒ်န့ၣ်အသိးကစၢ်သးဘိဘါထုကဖၣ်စ့ၢ်ကီး လၢခုၣ်ထူအမိၢ် လၢအိၣ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကီၢ်ယူၢ် cancer မ့ၢ်ဂ့ၤ, ဒ်န့ၣ်အသိးမၤဖီဆူဆူဝါလၢဘၣ်ကီၢ်စီကီၢ်ယူၢ် cancer မ့ၢ်ဂ့ၤ, ကစၢ်ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လါမ့ၤ ကစၢ်သးဘိလၢဘၣ်ကွၢ်ဆၢၣ်မဲာ်ဒီး နိုး cancer မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် စီၤဖဲရံၤအမိၢ်လၢအိၣ်ဒီး gastric လၢအိၣ်ဒီးအစၢ် cancer မ့ၢ်ဂ့ၤ, ဒ်န့ၣ်အသိးကစၢ်နကဆိၣ်ဂ့ၤဒီးမၤစၢၤသရၣ်မုၣ်နိနၤ, တကးဒံးဘၣ်မၤတၢ်ယိာ်ညီသရၣ်ဒိၣ်ထံမုၢ်အဖိမုၣ်သဒါလၢဘၣ်ကးအသးသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပစၢ်ယွၤစံးဘျုးနၤလၢပဒီပုၢ်ဝဲၢ်လါပှဲၤဖီ ကစၢ်ဘျုးပှၤဝဲဒၣ်ဆံးစၢ်ဂ့ၤဘၣ်ဘၣ်အိၣ်ကသံၣ်ကသီသ့ၣ်တဖၣ် ဒီပုၢ်ဝဲၢ်ကိးအူနကဆိၣ်ဂ့ၤအီၤ, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ဧၢ သုတမ့ၢ်ပှၤလၢအတ့ၢ်စးလီၤအဂံၢ်ဘါတဂ့ၤ, အဂ့ၢ်ဒ်လဲၣ် ကစၢ်ယွၤလၢအဝဲသ့ၣ်ဘါဝဲန့ၣ် မ့ၢ်ကစၢ်ယွၤတဂၤလၢမၤဘျါတၢ်တုၤခဲကနံၣ်အံၤလီၤန့ၣ် အဝဲသ့ၣ်ကပာ်လီၤသးကျၢၤမှံဆှုဒီးတနံၤအံၤလၢပတၢ်ထုကဖၣ်အဃိ ထိၣ်ကစၢ်ယွၤအံၤန့ၣ် ကတုၤဘၣ်ကစၢ်ယွၤအတၢ်ဘၣ်သး ဒီးကစၢ်ဧၢ နဆိကမိၣ်ကလီၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤဒီး အဝဲသ့ၣ်ကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါတၢ်ဝံဃၢသ့ၣ်တဖၣ် ဒီးကဒိးန့ၢ်က့ၤသးစီဆှံစိကမီၤလၢဂဲၤဆၢထၢၣ်သကိး ဒီးကစၢ်ယွၤလၢတၢ်အုၣ်သးကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိခွါစီၤဒါ ပအိၣ်ဒီးပဒီပုၢ်ဝဲၢ်ထံနံၤစိ ဒ်န့ၣ်အသိး ပအိၣ်ဒီးမါနီၢ်ဖိတခွါလၢအိၣ်ဝဲဒၣ်လၢ ကစၢ်သးဘိယွၤဧၢ, အိၣ်ယံၤဒီးစ့ၢ်ကီးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးအဒိၣ်ကတၢၢ် ဘၣ်ဘၣ်ဆိၣ်လၢနၤသပှၢ်ပှၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် မ့ၢ်တၢ်ဟဲသးလၢပနၢ်တပၢၢ်ဘၣ် ဘၣ်ဆၣ်ကဘျါက့ၤဒ်လဲၣ်ဒ်ပသ့ၣ်ညါ ခီဖျိလၢပှၤနစၢ်ဖိယ့ၣ်ၡူးခရံာ်ဘျါလီၤ ကစၢ်သးဘိယွၤ ပှၤကညီပျၢ်စုပျၢ်ခီၣ်ဘၣ်ဆၣ် ကစၢ်မၤသ့လီၤ. ဆိၣ်ဂ့ၤမၤစၢၤဘၣ်ပတံၤသရၣ်ဒိၣ်စိအဝဲဒၣ်ဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ် ပတံၤသရၣ်ဒိၣ်တပၢပထီဘၣ်ဆၢဝဲဒၣ်ထီကလါထံးရီတီတကးဒီး နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီး လီၤဆီဒၣ်တၢ် ဒီပုၢ်ဝဲၢ်လၢကစၢ်ဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်ဒီးဘၣ်သ့ကလံၤဒ် ပဒ့မုၢ်ဆံးစၢ်ဖီသံသ့ၣ် ကမူဒံးသ့ၣ်တဖၣ်ဒ်သ့ဘၣ်တကလံၤတနွံမး ကစၢ်သးဘိတဘျီလီၤ. ဘၣ်ဆၣ်ပအိၣ်ဒီးပဒီပုၢ်ဝဲၢ် အောင်စည်ယၤ ပဒီပုၢ်ဝဲၢ်လၢအမ့ၢ်ဝဲဒၣ် ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးပှဲၤခွါကိၣ်ဆူၣ် လၢဘၣ်ထီၣ်တၢ်ဆါဟံၣ်တဘျီဘၣ်တဘျီဒီးတၢ်လၢာ်ဘူၣ်လၢာ်စ့ တၢ်ဆၢကတီၢ်လၢာ်သ့ၣ်တဖၣ်အါမး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ်လၢပအိၣ်ဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကစၢ်ဧၢ နကမၤဘျါက့ၤဆိၣ်ဂ့ၤကမၣ်ဖိပၢ်ဒ်န့ၣ်အသိး ကစၢ်နကဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်မလ့ဒံယၤ အဝဲဒၣ်ကစၢ်သးဘိယွၤဧၢ ကလံၤခံကပၤလၢာ်လၢာ်လီၤ. ကစၢ်ဧၢ နကဆိၣ်ဂ့ၤ SDS တစ့ပာ် ကစၢ်ဘျုးကွဲးဝဲကးဘၣ်သးဂ့ၤလံ ဘၣ်ဆၣ်တၢ်ဂံၢ်တၢ်ဘါဒ်တလၢဒံးဘၣ် ဆိၣ်ဂ့ၤက့ၤအီၤတၢ်ခဲလၢာ်ကဘၣ်လီၤဘၣ်စးက့ၤသးဒီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်ကိးဂၤဒဲးလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤဒီးဆိၣ်ဂ့ၤအီၤဒီးဘၣ်ဘျုးဘၣ်ဆိၣ်လၢနၤ ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါလၢလုၢ်ထီၣ်သးကိးဒံနီၢ်ဂၤဒဲးလၢဘူၣ်သကိးဘါသကိးတၢ်ဒီးအံၤ ကစၢ်သးဘိယွၤဧၢ တနီၤကစၢ်ပအိၣ်ဒီးစံးဆၢသူၣ်ဆၢသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤမၤစၢၤတံၤသရၣ်ဒိၣ်ပနါဒိၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး မိၢ်ထူထူဒီမါဝၤခံဂၤမ့ၢ်ဂ့ၤ တံၤသ့ၣ်ကိၣ်ဂ့ၢ်လၢ်ထုကဖၣ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး ပအးလီၤလၢကစၢ်ယွၤစုပူၤလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ညါမိၢ်လၢဘါသကိးတၢ်ဒီးပှၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးညါ စံးပာ်မိၢ်ကစၢ်သးဘျုးဖှိၣ်က့ၤတုၤလၢလၢၢ်ဒိၣ်လံ ဘၣ်ဆၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်မၤတံာ်တာ်သွံၣ်တိၢ်တၢ်ဆါ ဆိၣ်ဂ့ၤဘၣ်ပတံၤန့ၢ်ရူတကးဒံးဘၣ် ကစၢ်သးဘိယွၤဧၢ မၤဘျါက့ၤတၢ်ဆူးတၢ်ဆါလၢမ့ၢ်စံးဆၢသူၣ်ဆၢတကးဒံးဘၣ် ပတံၤသ့ၣ်ကိၣ်သးဝးဒီမါဝၤခံဂၤလၢာ် အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါလီၤ. ညါအဲၣ်ထူကစၢ်ပထံၣ်ဘၣ်ဃဲၤလီၤဖးဒိၣ်ညါ ခီဖျိဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ဆိၣ်ဂ့ၤဘၣ်ညါမဲာ်ယဲၢ် ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤညါထူအမိၢ်ညါ ညါစံလၤဟဲမိၢ်တကးဒံးဘၣ် ဘါထုကဖၣ်ခဲလၢာ်မိၢ်ကစၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒ် မဲရံဖိ အမိၢ်လၢကစၢ်သးဘိယွၤအိၣ်ဒီးစံးဆၢသူၣ်ဆၢတကးဒံးဘၣ် ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသ့ၣ်တဖၣ် အိၣ်တဘျုးဒုတဘျုးဂၤအံၤန့ၣ် ကစၢ်ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်နမၤဘျါက့ၤသ့လီၤ. အဂ့ၢ်ဒ်လဲၣ် နကစၢ် နမ့ၢ်ကစၢ်တဂၤလၢတ့ပှၤဒီးနမၤသီထီၣ်သ့လီၤ. အဂ့ၢ်ဒ်လဲၣ် ကစၢ်ပကမ့ၢ်တၢ်အိၣ်မူလၢကစၢ်ဂီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်ညါဘှ့ၣ်ထံဘါထုကဖၣ်လၢအဂီၢ်လီၤ. ဝဲဘၣ်ထီၣ်ကးသးလၢစဲးန့ၣ်လီၤ. ဒ်သိးနကဆိၣ်ဂ့ၤအီၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါ ကစၢ်သးညါ ဒီဇိုင်းထူမူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤကစၢ် အဝဲကလံၤမၤတံာ်တာ်လီၤ. ဘၣ်ဆၣ်ပထံၣ်ဘၣ်လၢတၢ်အိၣ်လၢကစၢ်မဲာ်ညါတလီၤဒုးလီၤကးနီတသီနီတဘျီဘၣ် ဆိၣ်ဂ့ၤအီၤဒီးကအိၣ်ဆူၣ်ချ့ ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆီၣ်သနံးအကလုာ်ကလုာ်သ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢသန့ၤသးလၢနၤမၤနၢၤကွံာ်တၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤတနီၤ မ့ၢ်ပှၤသ့ၣ်တဖၣ်လၢမၤတၢ်လၢသ့ၣ်ပှၤကဆီတၢ်ဖံးတၢ်မၤ ဆိၣ်ဂ့ၤမၤစၢၤတၢ်ဖံးတၢ်မၤတနီၤ ကစၢ်ဝံၤဝဲဒီးခဲက့ၤလီၤသ့ၣ်တဖၣ် တၢ်ခဲလၢာ်ဘၣ်လီၤဘၣ်စးသးဒီးဒုးကျဲကျဲတၢ်ကီတၢ်ခဲတကး ဒီပုၢ်ဝဲၢ်တနီၤနီၤ ကစၢ်သးဘိယွၤဧၢ ဟဲက့ၤလီၤဒီးအါတက့ၢ်မ့ၢ်ဒၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဖံးဘၣ်မၤတၢ်သ့ၣ်တဖၣ် လၢကစၢ်သးဘိယွၤဧၢ အိၣ်ဒီးသ့ၣ်ပှၢ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒီးဆိၣ်ဂ့ၤအီၤ ဒီးတနီၤကစၢ်သးဘိယွၤဧၢ မ့ၢ်ပှၤလၢမၤလၢဆီၣ်ကရၢၢ်တၢ်ဖံးတၢ်မၤ နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါသ့ၣ်တဖၣ်လၢမၤတၢ်လၢထူစံာ်မၤဝဲသ့ၣ်တဖၣ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်တနီၤမၤတၢ်လၢပဒိၣ်တၢ်ဖံးတၢ်မၤ ဒီးကစၢ်သးဘိယွၤဧၢ နကဆိၣ်ဂ့ၤဝဲသ့ၣ်ညါ လီၤဆီညါစံးသးဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤတၢ်လၢ NGO တၢ်ဖံးတၢ်မၤ company တၢ်ဖံးတၢ်မၤ မၤတၢ်လၢ ကစၢ်သးဘိယွၤဧၢ နကဆိၣ်ဂ့ၤမၤတနီၤမၤတၢ်လၢကူၣ်လဲၢ်မၤကၤ တနီၤခူၣ်ထူခူၣ်လၢာ်သ့ၣ်တဖၣ် ဒီးတနီၤမ့ၢ်ပှၤလၢအနီၢ်သိလ့ၣ်တကးဒံးဘၣ် ကစၢ်သးဘိ တနီၤနီၤမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်မၤလိမၤဒိးလၢ further study မ့ၢ်ဂ့ၤ တနီၤနီၤလၢကစၢ်သး online class သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး တနံၤအံၤပသးခုလၢပပာ်ဖှိၣ်ထီၣ်အသးလၢကစၢ်မဲာ်ညါ တမ့ၢ်ဒ်ပတၢ်မ့ၢ်တၢ်ဒ်ကစၢ်တၢ်မ့ၢ်တၢ်အသိးအဃိန့ၣ် ကစၢ်ဧၢ ဆိၣ်ဂ့ၤမၤလၢထီၣ်ပှဲၤဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်တိာ်တၢ်ပညိၣ်သ့ၣ်တဖၣ် ဂ့ၤန့ၢ်ဒံးတၢ်လၢပဃ့ အါန့ၢ်ဒံးတၢ်လၢပကိးဒီးအဒိၣ်ဒီးကစၢ်နုာ်ဒီးတၢ်တိာ်လၢဖိဆံးသ့ၣ်တဖၣ် ဖိသၣ်စၢ်သ့ၣ်တဖၣ်အဂီၢ် အါမးလၢအဝဲသ့ၣ်ကဲထီၣ်တၢ်လုၢ်ဒိၣ်ပှ့ၤဒိၣ်အသိးန့ၣ် ဘါထုကဖၣ်လၢ မုၢ်တနံၤကမ့ၢ်ပှၤသ့ၣ်တဖၣ်လၢအဝဲသ့ၣ်ဃိတၢ်အုၣ်သးဃိတၢ်ကျဲးစၢးဃိ ပှၤကိးဂၤဒဲးကဒိးန့ၢ်ကစၢ်ခရံာ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤဒ်မ့ၢ်ဒၣ်ပတံၤသကိးဖးဝ့ၢ်ဖိ ဒ်န့ၣ်အသိးတကိၢ်လိာ်အမိၢ်ဒီးခွါကဲကဲ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဖိခွါ Bradley ဒ်န့ၣ်အသိးဒီပုၢ်ဝဲၢ်ခွါစၢ်လီၤလးသ့ၣ်တဖၣ် နကဆိၣ်ဂ့ၤအီၤ လၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ဧၢ နကမၤဘျါက့ၤတၢ်ဆါဆါ မၤဖီသီသီ မၤဘီလ့ၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဝဲသ့ၣ် ထွဲစုထွဲကိးတန့ၢ်ဒံးဘၣ် ဘၣ်ဆၣ်ကစၢ်နာ်သပှၢ်ကတၢၢ် ကစၢ်ကမၤဘျါက့ၤအီၤ ဒ်န့ၣ်အသိးပတံၤသရၣ်ဒိၣ်စၢ်မူ ဘါထုကဖၣ်လၢအဂီၢ်လီၤ. စုလၢဖီၣ်တၢ်သံ ကစၢ်ကမၤဘျါက့ၤဒီးအဒိၣ်ကတၢၢ် အဝဲဒၣ်အိၣ်လၢ waiting list အကျါလၢကစၢ်ကဘၣ်လဲဝဲဒၣ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်န့ၣ်လီၤ. အဃိကစၢ်သးဘိယွၤ ပကွၢ်ဒီးသးကညီၤဆူနၤ တနံၤညါအံၤ ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပှၤကလုာ်ပှၤကညီကမ့ၢ်ပှၤလၢအထုးကဆှၣ်လီၤသးလၢကစၢ်အဖီလာ်ဒီး ကညီမုၣ်ဖိကဒိၣ်စိက့ၤလၢယွၤအဒိၣ်အဃိ ဘါထုကဖၣ်လၢပှၤကလုာ်သ့ၣ်တဖၣ်ကအိၣ်ဒီးတၢ်ဃူတၢ်ဖိးအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢကယၤကီၢ်မ့ၢ်လၢကီၢ်စီထံထံကျိမုၢ်ထီၣ်မ့ၢ်ဂ့ၤ ဒီးတကးဒံးဘၣ်လၢစံသၢမုၢ်လၢ်ကပီၤပၤမ့ၢ်ဂ့ၤ ဒီးကစၢ်သးလီၤအါတီၤတဘျုးတီၤလၢပှၤလၢဘၣ်ကွၢ်ဆၢၣ်တၢ်ဒုးတၢ်ယၤသ့ၣ်တဖၣ်အံၤ တနံၤအံၤပမၤစၢၤအီၤတသ့ဘၣ် ဘၣ်ဆၣ်ပဘါထုကဖၣ်သ့ လၢကစၢ်ယွၤဟီၣ်ခိၣ်ဒီတဘ့ၣ်လၢကစၢ်စုညါသးပူၤလီၤ. ကစၢ်နမၤသ့လီၤအဃိ နကဆိၣ်ဂ့ၤမၤစၢၤဘၣ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ် လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်တကးဒံးဘၣ် ယွၤပကစၢ်ဧၢ ပကွၢ်ဒီးသးကညီၤဆူနၤ ဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒီပုၢ်ဝဲၢ်တနီၤ လၢတၢ်ထီၣ်တၢ်ဆူးတၢ်ဆါမၤတံာ်တာ်ပဒ့မုၢ်ဆၢဂ့ၤဝါ နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါတကးဒံးဘၣ် ပအိၣ်ဒီးတံၤသကိးဖးလ့တကးဒံးဘၣ် မ့ၢ်အမူလၢအိၣ်ဒီး ကစၢ်သးဘိယွၤတၢ်သးဃံးတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤ နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးအိၣ်လၢလီၢ်မံခိၣ်သ့ၣ်တဖၣ်လၢဟံၣ်ဃီသ့ၣ်တဖၣ်အကိးဂၤဒဲး တနံၤအံၤလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ဒီးဒုးထူၣ်ဖျဲးထီၣ်က့ၤအီၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤစၢၤသူၣ်စၢ်သးဘီၣ်လၢဘၣ်အိၣ်လၢတၢ်အူတၢ်အီၣ်ဃၢၤသ့ၣ်တဖၣ် အိၣ်လၢတၢ်သူတၢ်စွဲဃၢၤသ့ၣ်တဖၣ် လၢတၢ်တၢ်ကျိၣ်တၢ်စ့ဃၢၤတနီၤလၢ ကစၢ်သးအိၣ် casino သ့ၣ်တဖၣ် ပနာ်လၢသူၣ်စၢ်သးဘီၣ်သ့ၣ်တဖၣ် လဲၤဝဲဒၣ်အါမးလီၤ. ဘၣ်ဆၣ်တနံၤအံၤ ကစၢ်မ်သုတကူးဘၣ်ဂာ်ဘၣ် သူၣ်စၢ်သးဘီၣ်သ့ၣ်တဖၣ်လၢမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤတဂ့ၤ မ့ၢ်တခီမ့ၢ်ပှၤသ့ၣ်တဖၣ်လၢဆီလီၤသးကျဲၤကျဲၤအဒိၣ်ဒီးကမၤနၢၤလီၤအသး ခီဖျိလၢကစၢ်ယွၤဟံးန့ၢ်အသးဒီးကစၢ်ယွၤပၢဃိန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသ့ၣ်တဖၣ်အံၤအတၢ်မၤလိမၤဒိးဆူညါ အိၣ်စီၤဒီပုၢ်ဝဲၢ်မုၣ်ကလုၢ်ဆၢ ဒီးကစၢ်သးဘျၢခါအါမးသ့ၣ်တဖၣ် ခးထီၣ်ဆူထံဂၤကီၢ်ဂၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢဒူၣ်ဖိထၢဖိကအိၣ်ဘၣ်ဒ်သိးသိး ဒီပုၢ်ဝဲၢ်လၢကလဲၤသ့ၣ်တဖၣ် နီၢ်လၢတၢ်လဲၤဖံးလဲၤမၤလၢတၢ်မၤလိမၤဒိးသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤတကးဒံးဘၣ် တနံၤအံၤပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်သရၣ်ဟ့ၣ်သါ လၢအဝဲဒၣ်ကလဲၤဆူအမါအိၣ်လၢမၠးမၠး နကဆိၣ်ဂ့ၤအီၤ ကစၢ်ဆိၣ်ဂ့ၤဘၣ် အတၢ်လဲၤတၢ်က့ၤဒီးပှၤလၢလဲၤသကိးတၢ်ကိးဂၤဒဲးအဒိၣ်ဒီးကစၢ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးအိၣ်ဆူၣ်ချ့ဒီးတကးဒံးဘၣ် ကစၢ်သးဝံၣ်အဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, သရၣ်ဟံၣ်သါတၢ်လဲၤတၢ်က့ၤခဲလၢာ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးသူၣ်စၢ်သးဘီၣ်လၢထီၣ်ကစၢ်ကလုၢ်ကထါကၠိ သဘျ့ခွါသရၣ်လၢဒိၣ်ထူ ဒီးဒုးဘၣ်န့ၢ်သၢကထီၣ်လၢဒီပုၢ်ဝဲၢ်စ့လွဲ တကးဒံးဘၣ် မၤကၠူနိၣ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ပအိၣ်ဒီးခရံာ်တၢ်အိၣ်ဖှိၣ်လၢမၤတံၤမၤသကိးဒီးပှၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ကစၢ်ကလုၢ်ကထါလၢဘၣ်တၢ်ရၤလီၤတနံၤဘၣ်တနံၤ ကမ့ၢ်တၢ်လၢတုၤအိၣ်လၢပှၤကိးဂၤဒဲးနၢ်ဟူကစၢ်လၢတၢ်ဆီတလဲကမၤအသး ဒီးဒိၣ်ကတၢၢ်ပဝဲခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤဧၢ, ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ယွၤဧၢ, လၢနတၢ်ဖံးတၢ်မၤအပူၤ မ့ၢ်တကြၢးဘၣ်ဆၣ်နသူပှၤ ဒီးပမၤလၤကပီၤဘၣ်ကစၢ်ယွၤအဃိန့ၣ် ကစၢ်ယွၤဧၢ, နကဟ့ၣ်ပှၤသးသမူသ့ၣ်တဖၣ်အါအါဂီၢ်ဂီၢ် ဒ်သိးပက့ၤစိာ်ဆူကစၢ်ယွၤအအိၣ်ကသ့အဂီၢ် ကစၢ်သးဘိယွၤဧၢ, ပျဲနစိကမီၤမၤတၢ်ဒီးကစၢ်တၢ်ချံလၢပဖှံလီၤကလီလၢဟီၣ်ခိၣ်ညါထံးဒီးတၢ်ဆီတလဲသ့ၣ်တဖၣ်ကမၤသး ဒီးအဒိၣ်ကတၢၢ်ကစၢ်တချုးလၢပလဲၤလၢတၢ်လီၢ်အယံၤသ့ၣ်တဖၣ် တၢ်အဘူးကတၢၢ်လၢပအိၣ်ခိးဃၢၤသ့ၣ်တဖၣ် ကစၢ်ကမ့ၢ်ပှၤလၢအနၢ်ဟူဘၣ်ကစၢ်ကလုၢ်ကထါ ဒီးတၢ်ဆီတလဲကမၤသးအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးတၢ်မၢလီၤလၢဘၣ်ထွဲဒီးပှၤခံတီၤတတီၤဒ်ဘၣ်ဃ့ၢ်မှံဟးဖျိးလီၤ. ဆိၣ်ဂ့ၤဝဲသ့ၣ်တတီၤဒ်ကစၢ်ကဘျုးဖှိၣ်အဃိ အိၣ်ကထၢၣ်ဂၢၢ်အဃိတၢ်ဘျုးလီၤ. ဆိၣ်ဂ့ၤသရၣ်လၢပှဲၤ သရၣ်မုၣ်လၢပှဲၤထူဒီးကစၢ်သးဘံၣ်အမ့ၢ်ဒူၣ်ဖိထၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနလီၤဆီ ဒီးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလီၤဆီဒၣ်တၢ် ဖိခွါတဲာ်ကွဲးထူလၢအကီၢ်ညီၣ် ပဒ့မုၣ် နီၢ်ခွဲးဖီလၢအကီၢ်ချံတခါအံၤ ကစၢ်မၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်စၢ်လါမ့ၢ်အဝဲၢ်လၢအမ့ၢ်စုဟံၣ်ထူလၢဘၣ်ကွၢ်ဆၢၣ်ကလံၤမၤတံာ်တာ်ဒီးမၤဘီ အဝဲဒၣ်စုတခီဒ်မၤဟူးတန့ၢ်ဂ့ၤဒံးဘၣ် ဘၣ်ဆၣ်ကစၢ်နကဆိၣ်ဂ့ၤအီၤတကိးဆူၣ်ချ့ ဒီးတကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤမၤသကိးတၢ်ဒီးပှၤလၢ တၢ်မၤအူမၤတီၢ်သ့ၣ်တဖၣ် တနီၤလၢဆံဆဲၣ်ပူ နကဆိၣ်ဂ့ၤအီၤ တနီၤလၢတၢ်သးဆိသ့ၣ်တဖၣ် တနီၤလၢလါလဲဆိကတၢၢ်သ့ၣ်တဖၣ် ထံၣ်ဘၣ်မၤသကိးတၢ်ဒီးပှၤအဃိ ကစၢ်သးဘိပထံၣ်ဘၣ်ပဝဲသ့ၣ်တဖၣ် ပမၤသကိးတၢ်အံၤ အဝဲသ့ၣ်မ့ၢ်တဖျါဘၣ်ဆၣ် ပဆၢဂ့ၤဆၢဝါ အဝဲသ့ၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ စံးဘျုးနၤလၢတၢ်ခဲလၢာ်အခိန့ၣ်လီၤ. ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လၢအအိၣ်ဒုးဒီးပှၤ ကစၢ်သးဘိယွၤ ဖဲနၢ်ဟူဒၣ်တၢ်မုာ်ဒီးအဝဲသ့ၣ်အဲၣ်ဒိးက့ၤလီၤ ဒီးတြီတသ့ဘၣ်. ဘၣ်ဆၣ်ကစၢ်သးဘိတၢ်အမုာ် လီၤတံၢ်လီၤဆဲးတအိၣ်ဒံးဘၣ်အဃိ ကစၢ်ဘါထုကဖၣ်လၢအဝဲသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ သးတၢ်စိတၢ်ကမီၤ ဒီးကမ့ၢ်ပှၤသ့ၣ်တဖၣ်လၢပာ်သးသပှၢ်ပှၢ်လၢတၢ်သးစူၤ တုၤဆၢကတီၢ်ဘၣ်ဒီးကစၢ်သးဘိယွၤအဝဲသ့ၣ် မ့ၢ်က့ၤဒီးကက့ၤဘၣ်ဂ့ၤဂ့ၤဘၣ်ဘၣ်ပူၤလၢတၢ်တလံၤတလဲၢ် တၢ်ဘၣ်ဒိဘၣ်ထံး တၢ်ပိာ်ဖးသ့ၣ်တဖၣ် တၢ်ခိၣ်ဆူနၢအံၤပျ့ၤသွဲၣ်ခဲလၢာ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤလၢထံကီၢ်တဘ့ၣ်အံၤလၢနပာ်လီၤပှၤ တၢ်မ့ၢ်တမုာ်ဘၣ်ဆၣ် ကစၢ်သးဘိယွၤ ကစၢ်ယွၤ ကဘၣ်ပၢက့ၤတၢ်အဂီၢ် ဘါထုကဖၣ် ကစၢ်နကအိးထီၣ်က့ၤ တၢ်ဆိၣ်ဂ့ၤကျဲသ့ၣ်တဖၣ်လၢထံကီၢ်တဘ့ၣ်အံၤ ဒ်သိးကမ့ၢ်က့ၤထံကီၢ်လၢမ့ၢ် ကီၢ်ပယီၤအဂီၢ် ကီၢ်ပယီၤကမ့ၢ်က့ၤလၢခရံာ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သကွံာ်ညါထီၣ်တၢ် ဒီးကွၢ်ထီၣ်တၢ်သးကညီၤဆူနၤ ဒီးဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီး appointment သ့ၣ်တဖၣ် တနံၤအံၤအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မး လၢတနံၤအံၤပကွၢ်ထီၣ်ဘၣ်တၢ်သးကညီၤဆူနၤ ဒီးအးလီၤဘၣ်ပသးဆူကစၢ်အစု ဘါထုကဖၣ်လၢတၢ်သးတဖျၢၣ်ဃီ တမ့ၢ်လၢပဂ့ၤပဝါပစီပဆှံနီတမံၤနီတခါဘၣ်. တၢ်ခဲလၢာ်လၢပဘါထုကဖၣ်အံၤ မ့ၢ်ဒၣ်လၢကစၢ်ယွၤတၢ်ဘျုးဒိၣ်ဘၢပဝဲသ့ၣ်တဖၣ်အဃိန့ၣ် ပဝဲသ့ၣ်တဖၣ်ပဒိးန့ၢ်အီၤဒ်တဂီၤညါအံၤ ကစၢ်ကလုၢ်ကထါအသိးအဃိ တၢ်ဘျုးလီၤ. တနံၤအံၤတၢ်ဃ့လၢပဃ့အိၣ်လီၤတဲာ်သ့ၣ်တဖၣ် ပသ့ၣ်ညါကစၢ်လၢအိၣ်လၢပၢ်စုတၢ်ကဃ့ မၤပှဲၤက့ၤန့ၢ်ပဝဲသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်မူလၢ မူဂ့ၤထူအဝၤသးဘိ ဂီၤခိၣ်ဆူၣ်ချ့ထီၣ်က့ၤ ဒ်န့ၣ်အသိးကစၢ်သးဘိယွၤဧၢ, ဃ့သကွံာ်ညါပဒီပုၢ်ဝဲၢ်လၢဘၣ်ဆူးဘၣ်ဆါ ဒ်မ့ၢ်ဒီပုၢ်ဝဲၢ်မၤရံလၢအပျံၤဆါ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါတကး ဒူၣ်ဖိထၢဖိလၢတနံၤအံၤအိၣ်ဒီးတၢ်ဆူးတၢ်ဆါကိးဂၤဒဲး တနံၤအံၤလၢပဘါထုကဖၣ်လၢပှၤနစဲးဖိယ့ၣ်ၡူးခရံာ်မံၤအဃိ အဝဲသ့ၣ်တဖၣ် ကဒိးန့ၢ်တၢ်ထူၣ်ဖျဲးဒီးကိၣ်ဆူၣ်ချ့ထီၣ်က့ၤ ဆိၣ်ဂ့ၤသရၣ်မုၣ်မုၢ်ဝါဒီးဒူၣ်ဖိထၢဖိသ့ၣ်တဖၣ် ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးမိၢ်ပၢ်ဒံးဒဲးဟီၣ်ခိၣ်လီၤ. ဘါထုကဖၣ်တၢ်ခဲလၢာ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပတၢ်တလၢတပှဲၤ ပတၢ်တစီတဆှံသ့ၣ်တဖၣ် တြူာ်ကွံာ်န့ၢ်ပှၤဒီး တနံၤအံၤဒ်ကစၢ်အိၣ်ဒီးတၢ်လီၢ်အံၤ သုမ့ၢ်ဘါထုကဖၣ်လၢယမံၤန့ၣ် ကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် ဒီးကွၢ်ထီၣ်တၢ်သးကညီၤဆူတၢ်လၢတနံၤအံၤကစၢ်ဖိမုၣ်ခွါသ့ၣ်တဖၣ် ကိးဂၤဒဲးလၢတၢ်သးတဖျၢၣ်ဃီအံၤလၢကစၢ်ကမၤတၢ်လီၤလး ထဲဒၣ်ပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. ဒုးလဲၤနပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထၢၣ်အုၣ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါ, တၢ်လၢတၢ်ပှဲၤခီဖျိခရံာ် လၢအိၣ်ဝဲဒၣ်လၢပပူၤ, ဒီးပအိၣ်လၢအပူၤ, အတၢ်မၤနၢၤဟီၣ်ခိၣ်အံၤ ခီဖျိလၢပမၤနၢၤတၢ်ဒီးအီၤ လၢပလဲၤတၢ်ဒီးကစၢ် ယွၤအစိကမီၤကလီၤဘၣ်လၢတနံၤအံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤကဒိးန့ၢ်က့ၤတၢ်မုၢ်လၢ်, တကးဒံးဘၣ်ကစၢ်တၢ်မၤဘျါက့ၤကလီၤဘၣ်လၢတနံၤအံၤ ကစၢ်ဖိမုၣ်ဖိခွါလၢအမုၢ်လၢ်တၢ်လၢကစၢ်ကမၤဘျါက့ၤတၢ်ဆူးတၢ်ဆါကိးဒံနီၢ်ဂၤဒဲး, ဃုာ်ဒီးတနံၤအံၤကစၢ်ယွၤကဆိၣ်ဂ့ၤဘၣ်ဖိခွါလၢချံးန့ၣ်နံၤအိၣ်ဖျဲၣ်ဆၢက့ၤ, ဒီးယွၤအပှၤမုၣ်လၢအိၣ်လၢသရိာ်စိမိၤ ပူၤလၢ Zoom meeting ပူၤလၢ Facebook Live Stream လၢ YouTube ကိးဒံနီၢ်ဂၤဒဲးအလိၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ကိးဂၤဒဲးလၢတနံၤအံၤ ခီဖျိလၢကစၢ်တၢ်လၢတၢ်ပှဲၤအံၤအဃိန့ၣ်, ကစၢ်ဖိမုၣ်ဖိခွါသ့ၣ်တဖၣ် ကအိၣ်ဒီးတၢ်အိၣ်မူလၢပၢၤဒံးထံကလဲာ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်